တၢ်ဘျုးဒိၣ်နီၢ်မးန့ၣ်လီၤ. စံးဘျုးစံးဖှိၣ်ဘၣ်က့ၤ ပသရၣ်မုၣ်သ့ၣ်တဖၣ်မ့ၢ်ဂ့ၤ, ဒီးယွၤအပှၤဂီၢ်မုၢ်, ယွၤအပှၤစီဆှံကိးဒံးနီၢ်ဂၤဒဲး, လၢသးဝံၣ်စံးထီၣ်ပတြၢၤ ကစၢ်သးဘိယွၤမ့ၢ်ဂ့ၤ, ပဖိမုၣ်လၢဆှၢပှၤလၢတၢ်ဒ်မ့ၢ်ဂ့ၤ, ပစံးဘျုးဘၣ်သုဒိၣ်နီၢ်မးလီၤ. အခဲအံၤန့ၣ် ပကဖးဒိကနၣ်လိာ်သကိးပသးလၢကစၢ်သးဘိယွၤအကလုၢ်ကထါလီၤ. ဖဲမးသဲအဆၢဒိၣ် 6 အဆၢဖိ 19 တုၤလၢ 21, မးသဲအဆၢဒိၣ် 6 အဆၢဖိ 19 တုၤလၢ 21, သုတပာ်ဖှိၣ် သုတၢ်လုၢ်ဒိၣ်ပှ့ၤဒိၣ်လၢဟီၣ်ခိၣ်ချၢ, ဖဲအလီၢ်လၢတၢ်အဃၢၤ, ဒီးတၢ်ထီၣ်အ့ၣ်မၤဟးဂီၤတၢ်, ဒီးဖဲတၢ်ဘျၣ်ဘၢၣ်ဖျိတၢ်, ဒီးဟူးန့ၢ်တၢ်န့ၣ်တဂ့ၤ. မ့မ့ၢ်ပာ်ဖှိၣ်သုတၢ်လုၢ်ဒိၣ်ပှ့ၤဒိၣ်လၢမူခိၣ်, ဖဲတၢ်အဃၢၤမ့ၢ်ဂ့ၤ, တၢ်ထီၣ်အ့ၣ်မ့ၢ်ဂ့ၤ, တမၤဟးဂီၤဘၣ်တၢ်ဘၣ်. ဒီးဖဲတၢ်ဘျၣ်တဘၢၣ်ဖျိဘၣ်, ဒီးတဟူးန့ၢ်ဘၣ်တၢ်န့ၣ်တက့ၢ်. အဂ့ၢ်ဒ်အံၤ, ဖဲသုတၢ်လုၢ်ဒိၣ်ပှ့ၤဒိၣ်အိၣ်ဝဲအလီၢ်န့ၣ်, သုသးကအိၣ်ဖဲန့ၣ်စ့ၢ်ကီးလီၤ. မုၢ်တဂီၤညါအံၤ ပှၤလၢကဟ့ၣ်ဂံၢ်ဟ့ၣ်ဘါပှၤ, ဟ့ၣ်ခီဟ့ၣ်နီၤပှၤ လၢကစၢ်သးဘိယွၤအကလုၢ်ကထါန့ၣ် မ့ၢ်ဝဲဒၣ်ပသရၣ်မုၣ်သးမံထူလီၤ. အခဲအံၤပဟ့ၣ်လီၤတၢ်ဆၢကတီၢ်လၢအဝဲအစုပူၤန့ၣ်လီၤ. ဖီၣ်လၢအဂ့ၤကိးဂၤဒဲးန့ၣ်လီၤ. ဒ်န့ၣ်အသိးလီၤ ပဒီပုၢ်ဝဲၢ်ဟံၣ်ဖိဃီဖိ ဒူဖိထၢဖိသ့ၣ်တဖၣ် လၢအိၣ်လၢထံချၢကီၢ်ချၢသ့ၣ်တဖၣ်ဒုး ကမ့ၢ်ဝဲဒၣ် နံၣ်လၢအဂ့ၤ ဟါလၢအဂ့ၤ ဒီးနၤလၢအဂ့ၤကိးဂၤဒဲးန့ၣ်လီၤ. တၢ်ဆိကတၢၢ်န့ၣ် ပစံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်နီၢ်မး လၢအပာ်မူဒံးပှၤ ဒီးဟ့ၣ်ဒံးပှၤမုၢ်နံၤအသီတနံၤလၢပအိၣ်မူဘၣ်ဒံး ဒီးပဒိးန့ၢ်ဘၣ်ဒံးတၢ်ဆၢကတီၢ်တၢ်ခွဲးတၢ်ယာ်လၢလၢပှဲၤပှဲၤ လၢပကအိၣ်ဘၣ်လၢကစၢ်ဂီၢ်ထံး ဒီးပကဟံးန့ၢ်သကိးသးတၢ်ဂံၢ်တၢ်ဘါ ခီဖျိလၢကစၢ်ယွၤကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်အသိးန့ၣ်ဒီး အလီၢ်အိၣ်လၢပကဘၣ်စံးဘျုးယွၤဖးဒိၣ်. ဒ်န့ၣ်အသိး စံးဘျုးဘၣ်က့ၤ ယွၤအပှၤဂီၢ်မုၢ်ကိးဒံနီၢ်ဂၤဒဲး လၢဟ့ၣ်ဆၢဟ့ၣ်ကတီၢ် လၢယွၤအဂီၢ်အဆိကတၢၢ် ဒီး အိၣ်လၢကစၢ်ဂီၢ်ထံး အသိးန့ၣ်ဒီး ပသးအိၣ်ဆၢဂ့ၤဆၢဝါလိာ်သကိးပသး မ်ယွၤလၢအမူဝဲတဂၤ အတၢ်ဆိၣ်ဂ့ၤဆိၣ်ဝါလၢထူဝဲတီၤဝဲသ့ၣ်တဖၣ်အံၤ မ်ကလီၤကဒုဘၣ်လၢပှၤကိးဒံနီၢ်ဂၤဒဲးအလိၤန့ၣ် မ့ၢ်တၢ်ဆၢဂ့ၤဆၢဝါလိာ်သကိးပသးဆိကတၢၢ်စ့ၢ်ကီးန့ၣ်လီၤ. ဒီးတဂီၤအံၤလၢတၢ်ဟံးန့ၢ်သကိးသးတၢ်ဂံၢ်တၢ်ဘါအဂီၢ်န့ၣ် ယနီၢ်ကစၢ်ဒၣ်ယဲ ယဃုထၢထီၣ်ဝဲ လံာ်စီဆှံထဲတတီၤလီၤ. ဖျါဖဲမးသဲအဆၢဒိၣ် 6 အဆၢဖိ 19 တုၤလၢ 21, မးသဲအဆၢဒိၣ် 6 အဆၢဖိ 19 တုၤလၢ 21, သုတပာ်ဖှိၣ်သုတၢ်လုၢ်ဒိၣ်ပှ့ၤဒိၣ်လၢဟီၣ်ခိၣ်ချၢ, ဖဲအလီၢ်လၢတၢ်အဃၣ်, ဒီးတၢ်ထီၣ်အ့ၣ်မၤဟးဂီၤတၢ်, ဒီးဖဲတၢ်ဘျၣ်ဘၢၣ်ဖျိတၢ်, ဒီးဟူးန့ၢ်တၢ်န့ၣ်တဂ့ၤ. မ့မ့ၢ်ပာ်ဖှိၣ်သုတၢ်လုၢ်ဒိၣ်ပှ့ၤဒိၣ်လၢမူခိၣ်, ဖဲတၢ်အဃၣ်မ့ၢ်ဂ့ၤ, တၢ်ထီၣ်အ့ၣ်မ့ၢ်ဂ့ၤ, တမၤဟးဂီၤဘၣ်တၢ်ဘၣ်. ဒီးဖဲတၢ်ဘျၣ်တဘၢၣ်ဖျိဘၣ်, ဒီးတဟူးန့ၢ်ဘၣ်တၢ်န့ၣ်တက့ၢ်. အဂ့ၢ်ဒ်အံၤ, ဖဲသုတၢ်လုၢ်ဒိၣ်ပှ့ၤဒိၣ်အိၣ်ဝဲအလီၢ်န့ၣ် သုသးကအိၣ်ဖဲန့ၣ်စ့ၢ်ကီးလီၤ. လၢလံာ်စီဆှံတတီၤအံၤအဖီခိၣ်န့ၣ် ယပာ်လီၤဝဲတၢ်ဂ့ၢ်အခိၣ်သ့ၣ် လၢပကဟံးန့ၢ်သကိးသးတၢ်ဂံၢ်တၢ်ဘါအဂီၢ်န့ၣ် မ့ၢ်ဝဲဒၣ် ပာ်ဖှိၣ်ပာ်တံၢ်တၢ်လၢထး, ပာ်ဖှိၣ်ပာ်တံၢ်တၢ်လၢထးန့ၣ်လီၤ. ပမ့ၢ်ကွၢ်က့ၤ ပဝဲပှၤကူပှၤကညီသ့ၣ်တဖၣ်အံၤန့ၣ် လၢပတၢ်သူၣ်စဲသးစဲအဖီခိၣ်, လၢပတၢ်သူၣ်ဆူၣ်သးဆူၣ်အဖီခိၣ်မ့ၢ်ဂ့ၤ, ဒ်န့ၣ်အသိး လၢပတၢ်မိၣ်န့ၢ်သးလီအဖီခိၣ်မ့ၢ်ဂ့ၤ, ပဝဲသ့ၣ်တဖၣ်အံၤန့ၣ် ပပာ်ဖှိၣ်ပာ်တံၢ်တၢ်သ့, ဒီးပဝဲတနီၤန့ၣ် ပပာ်ဖှိၣ်ပာ်တံၢ်တၢ်သ့ဘၣ်ဆၣ်ဒီး တၢ်ပာ်ဖှိၣ်ပာ်တံၢ်သ့ၣ်တဖၣ်န့ၣ် တဂၤဒီးတဂၤန့ၣ် တဒ်သိးလိာ်အသးဘၣ်. လီၤဆီလိာ်သးလီၤ. ပဝဲတနီၤ ပာ်ဖှိၣ်ပာ်တံၢ်ဝဲဒၣ် တၢ်စုလီၢ်ခီၣ်ခိၣ်သ့ၣ်တဖၣ်, ဒ်န့ၣ်အသိး တနီၤပာ်ဖှိၣ်ပာ်တံၢ်ဝဲဒၣ် ဟီၣ်ခိၣ်ကရၢၢ်ဟံၣ်ဃီသ့ၣ်တဖၣ်, တၢ်ပီးတၢ်လီသ့ၣ်တဖၣ်, ဒီးပဝဲတနီၤ ပပာ်ဖှိၣ်ပာ်တံၢ်ဝဲဒၣ် ထူဧိၤလွဲဧိၤ, ထူဧိၤလွဲဧိၤ တၢ်မျၢ်ပလဲဧိၤသ့ၣ်တဖၣ်, ဒ်န့ၣ်အသိး ပဝဲတနီၤ ပပာ်ဖှိၣ်ပာ်တံၢ်ဝဲဒၣ် ကျိၣ်စ့ဧိၤသ့ၣ်တဖၣ်, ဒ်န့ၣ်အသိး ပဝဲတနီၤ ပပာ်ဖှိၣ်ပာ်တံၢ်ဝဲဒၣ် သိလ့ၣ်စဖီကဟၣ်သ့ၣ်တဖၣ်, ဒ်န့ၣ်အသိး ပတၢ်ပာ်ဖှိၣ်ပာ်တံၢ်သ့ၣ်တဖၣ်အံၤန့ၣ် တဒ်သိးလိာ်အသးဘၣ်, တဒ်သိးလိာ်အသးဘၣ်. လၢပသးဆှၢဝဲအသိး, လၢပသးဆှၢဝဲ ဖီခိၣ်န့ၣ် ပပာ်စံးဖှိၣ်ပာ်စံးဝဲဒၣ် တၢ်ပာ်ဖှိၣ်ပာ်စံးသ့ၣ်တဖၣ်အံၤန့ၣ် မ့ၢ်ဒၣ် ပတၢ်အိၣ်မူဆူညါ ပတၢ်ဒိၣ်ထီၣ်ဆူညါ ပကအိၣ်မူဘၣ်ဝဲ ဘီၣ်ဘီၣ်ညီညီအဂီၢ်န့ၣ် မ့ၢ်ဒၣ်တၢ်ပညိၣ်တခါစ့ၢ်ကီးန့ၣ်လီၤ. ဒ်န့ၣ်အသိး ပဝဲကိးဂၤဒဲးန့ၣ် ပအဲၣ်ဒိးအိၣ်မူဒၣ်ဘီၣ်ဘီၣ်ညီညီ, ပအဲၣ်ဒိးအိၣ်မူဒၣ်ထူးထူးတီၤတီၤလီၤ. ပှၤတဲတအဲၣ်ဒိး ထူးတီၤကဲဒိၣ် ယဆိကမိၣ်တအိၣ်နီတဂၤဘၣ်. ပဝဲကိးဂၤဒဲးန့ၣ် ပအဲၣ်ဒိးအိၣ်ဝဲဒၣ်ဘီၣ်ဘီၣ်ညီညီ, ပအဲၣ်ဒိးအိၣ်ဝဲဒၣ်ထူးထူးတီၤတီၤ, တၢ်လၢလၢပှဲၤပှဲၤလီၤ. ဒ်သိးပတအဲၣ်ဒိးအိၣ်ဖှီၣ်အိၣ်ယာ်, ဒ်သိးပကအိၣ်ဘၣ်ဖှီၣ်ဖှီၣ်ယာ်ယာ်န့ၣ် ပတအဲၣ်ဒိးအိၣ်နီတဂၤဘၣ်. အဃိန့ၣ်ဒီး တဘျီတဘျီန့ၣ် ပှၤမ့ၢ်သံကွၢ်ပှၤ, နအိၣ်မူလၢဟီၣ်ခိၣ်တဘ့ၣ်အံၤဖီခိၣ်န့ၣ် နအဲၣ်ဒိးပာ်ဖှိၣ်ပာ်စံးတၢ်မနုၤလဲၣ်. နအဲၣ်ဒိးပာ်ဖှိၣ်ပာ်စံးတၢ်မနုၤလဲၣ်. တၢ်သံကွၢ်သ့ၣ်တဖၣ်အံၤ တဘျီဘျီမ့ၢ်ဟဲထီၣ်န့ၣ် ပကစံးဆၢအဂီၢ်, တၢ်စံးဆၢသ့ၣ်တဖၣ်အံၤန့ၣ် ကီခဲဒိၣ်မးန့ၣ်လီၤ. ပဝဲကိးဂၤဒဲးအပူၤန့ၣ် ပတၢ်သူၣ်လီသးကွံ, ဟီၣ်ခိၣ်တၢ်သူၣ်လီသးကွံန့ၣ် အိၣ်ဒီးပှၤလီၤ. ဒ်သိးယဲ ယနီၢ်ကစၢ်ဒၣ်ဝဲပူၤဒၣ်လဲာ် ဟီၣ်ခိၣ်တၢ်သူၣ်လီသးကွံသ့ၣ်တဖၣ်အိၣ်ဝဲအသိး, ဒ်သိးပဝဲကိးဂၤဒဲးအပူၤ တၢ်သူၣ်လီသးကွံသ့ၣ်တဖၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိန့ၣ်ဒီး လၢအပူၤကွံာ် 2 နွံ, လၢအပူၤကွံာ် 2 နွံန့ၣ် ပနီၢ်ဒီဘၣ်ခံဂၤ ပချုးန့ၢ်က့ၤ တၢ်ဖျီအနံၣ်သးခု ပှဲၤထီၣ်ဃိးဝီတဝီလံန့ၣ်, အန့ၣ်ယသရၣ်အီၤန့ၣ် တဲယၤလၢပကစံးဘျုးယွၤ ဒီးပကကွဲဘါယွၤဘၣ်နီၤ. န့ၣ်ဒီးယတဲဘၣ် ယတဲမၤစၢ်ဃီ, ပှၤလၢနၤမၤစၢ်ဃီအဂ့ၤတၢၢ် ယတဲဒ်န့ၣ်တဘျီန့ၣ် ဖဲန့ၣ်ဒီး ယဲယစးအီၤဘၣ်နီၤ, ယစးလိာ်ကွဲအီၤ, ဒ်သိးတၢ်ဖျီ anniversary ယဲတၢ်ယဲန့ၣ် ပှၤအါဂၤန့ၣ်ဘၣ်နီၤ, ပှၤအါဂၤန့ၣ် ပှၤ ဒ်သိးပှၤဟ့ၣ်လီၤပှၤသးဒ်န့ၣ်သး present တၢ်ဟ့ၣ်ယဲယၤခီယၤခီမး, အန့ၣ်အဃိသတးန့ၣ် နဟ့ၣ်ယၤတၢ်မနုၤလဲၣ်, ယတဲအီၤတၢ်ဟ့ၣ်မနုၤလဲၣ်, နတဲအီၤဟ့ၣ်ယၤတၢ်ဟ့ၣ်တမံၤမံၤဧါ, ယစးလိာ်ကွဲအီၤဒ်န့ၣ်ဒီး အဝဲတဲ ယကဘၣ်ဟ့ၣ်နၤတၢ်မနုၤတမံၤလဲၣ်, ယတဲအီၤတၢ်ဟ့ၣ်မနုၤလဲၣ်. ဖဲန့ၣ် တဘျီတဲ နတဲထီၣ်ဟ့ၣ်ယၤ ဒ်သိးဆူပသံၣ်ဖိတၢ်ဖိဧါ, ယစးလိာ်ကွဲအီၤ, ဘၣ်မနုၤသလဲၣ်န့ၣ် အဝဲဒ်န့ၣ် ဒ်သိးနမ့ၢ်တဲအီၤထူလွဲအိၣ်ဂ့ၤန့ၣ် အဝဲတတူၢ်လိာ်နီတဘျီ, အန့ၣ်အဃိသတးထီဘိန့ၣ် ယစးလိာ်ကွဲအီၤ, နတဲထီၣ်ဟ့ၣ်ယၤဆူပသံၣ်ဖိတၢ်ဖိဧါ, ဖဲန့ၣ်ဆၢကတီၢ်န့ၣ် အဝဲကွၢ်လီၤဝဲယစု, ကွၢ်လီၤဝဲစုတဘျီန့ၣ် အဝဲထံၣ်ဝဲဒၣ်ယဲ သီတခါဝဲ ယဖျိးတခါဝဲဒၣ် စ့ပသံၣ်ဖိ စံးဆံးဖိတဘိ, ဖဲန့ၣ်ဝံၤန့ၣ် အဝဲကွၢ်ဝဲဒီး အဲဒီး နဃ့ယၤဆူပသံၣ်န့ၣ်ဒီး ကွၢ်ဝဲဒီးနဖျိးတခါတၢ်မနုၤဆူပသံၣ်လဲၣ်ဒီး နကဘၣ်ဖျိးဝဲဒၣ်ဝဲၢ်တရံးအီၤန့ၣ် နတဖျိးဘၣ်ဒီး နတသီတခါဘၣ်ဒီး ဘၣ်မနုၤအဃိသတး နဘ့ၣ်လီၤတခါလဲၣ်ဒီး နဘၣ်လၢပှၤကဆိကမိၣ်နၤလၢအမူပှၢ်ဧါဒီး အဝဲတဲယၤဒ်န့ၣ်တဘျီန့ၣ် ယတဲအီၤ အ့လိာ်ဝဲၢ်တရံးတဘိန့ၣ်မး ယကဖျိးဝဲအဂီၢ်န့ၣ် မ့ၢ်တဘၣ်လၢယၤ တဘၣ်လၢယၤလၢၤဘၣ် ယဖျိးတန့ၢ်လၢၤဘၣ်ဘၣ်နီၤ ဃံလၢယၤအံၤဘၣ်နီၤ. အန့ၣ်န့ၣ် တချုးလၢယဖိခွါအိၣ်ဖျဲၣ်ဒၣ်န့ၣ် ယဘီၣ်လီၤခးဘီလိာ် ယတဲအီၤဒ်န့ၣ်ဘျီန့ၣ် အဝဲတဲ အန့ၣ်ဆိၣ်အ့ၣ် နဖျိးမ့ၢ်တဘၣ်လၢၤန့ၣ် လဲၤမၤဒိၣ်လီၤဘၣ်နီၤ လဲၤမၤဒိၣ်လီၤတစဲးဘၣ်ဒီး အန့ၣ်န့ၣ် နဖျိး နက့ၤဖျိးန့ၢ်လီၤဘၣ်နီၤ. ဖဲန့ၣ်ဆၢကတီၢ်န့ၣ် ယတသ့ပာ်သူၣ်ပာ်သးဒံးဘၣ် လၢခံတုၤလီၤလၢ မုၢ်ဃုနံၤဘၣ်နီၤ ပတၢ်ဖျီ နံၣ်သးခုအီၤန့ၣ် ကဘၣ်လၢ Monday ဘၣ်. Monday တဘျီန့ၣ် မုၢ်ဃုနံၤ မုၢ်နၤခီမး ယသးဆှၢ ယကွၢ်လီၤယစုဘျီန့ၣ် သးဆှၢယၤတဘျီန့ၣ် ယသံကွၢ်ဝဲဒၣ် ပဝဲၢ်မုၣ်တဂၤ အဝဲန့ၣ်မ့ၢ်ဝဲဒၣ် two specialist ဘၣ်. အန့ၣ်အဃိသတးန့ၣ် ယလဲၤသံကွၢ်လၢ phone အမါအိၣ် ယပသံၣ်ထူအီၤန့ၣ် ယဖျိးတန့ၢ်လၢၤဘၣ်မးနီၤ. ဃံလၢယၤအံၤ အန့ၣ်သတး ယမၤဒိၣ်လီၤတစဲးသ့ဧါဆိ အမါန့ၣ် စံၣ်တဲပျးဘၣ်နီၤ နမၤဒိၣ်လီၤသ့ကစီဒီ ဘၣ်ဆၣ်သရၣ်မုၣ်နတၢ်အယီၢ်တၢ်လၢခးယဲကလၢာ်ဧါဒီး တဲဝဲ အံၤဒီးအယီၢ်ဒီးလၢခးကလၢာ်စံလဲၣ် တဲ ကလၢာ်ထဲလၢာ်ဘၣ်နီၤ. မ့မ့ၢ်တကလီၤခံကလီၤဆိ ယကမၤမး န့ၣ်အဝဲတဲ သရၣ်မုၣ်နတၢ်အယီၢ်တၢ်လၢခးဒုးတကလီၤခံကလီၤတကးဘၣ်န့ၣ် တဲယၤ ကအိၣ်သၢကလီၤအထၢၣ်လီၤဒီး ယတဲအ့ၣ်လိာ် မ့မ့ၢ်သၢကလီၤအထၢၣ်ဒုး အ့ၣ်မီလိာ်တဲ ပဝဲမၤလီၤအသးလိာ် မ့မ့ၢ်အကလီၤ 10 ဒုး ယတမၤလၢၤဘၣ်လိာ်တဲ အန့ၣ်ဒီး လၢခံအ့ၣ်ဒီး ယကသံကွၢ်န့ၢ်နၤဘၣ်နီၤ ယမၤန့ၢ်တၢ်ထူအလီၢ်အဆၣ်န့ၣ် ယကသံကွၢ်န့ၢ်နၤဆိ အဝဲယဆိကမိၣ်အီၤ ယဲယကမၤဒၣ်အ့ၣ်ဆ့ဘၣ်နီၤ အိၣ်ဒၣ်ယတဲပျးအီၤအဆိလီၤဘၣ်နီၤ. အဝဲမ့ၢ်လဲၤမၤန့ၢ်အဆၢကတီၢ် လၢမ့ၢ်ဝံၤမးလဲၤန့ၢ်အီၤလီၤဆိ ယပာ်သူၣ်ပာ်သးဒ်န့ၣ်ဒီး လၢခံတတီၤဖိဝဲက့ၤဆဲးယၤ phone လၢ အ့ၣ်ဒီးသရၣ်မုၣ်ဒီး ပှၤမၤန့ၢ်နၤသ့လီၤမးနီၤ အယီၢ်တၢ်လၢခးနၤက့ၤတလိၣ်ဘၣ်န့ၣ် အဝဲသ့ၣ်မၤန့ၢ်ဝဲသ့လီၤ က့ၤမၤဒိၣ်လီၤန့ၢ်နၤသ့လီၤဆိ ဖဲန့ၣ်ဘျီန့ၣ် အဝဲတဲအံၤမ့ၢ်အန့ၣ်စိၤလၢယကမၤ ယကမၤဘၣ်နီၤ. လၢခံ အဝဲဟဲဝဲဒၣ် Sunday မုၢ်အိၣ်ဘှံးနံၤ ဟဲဘါယွၤတဘျီန့ၣ် သရၣ်မုၣ်ဒၣ်ဟ့ၣ်ယၤ န စူပသံၣ်ဘၣ်နီၤ. ယကလဲၤမၤန့ၢ်နၤ ယကလဲၤအဲၣ်န့ၢ်နၤခဲအံၤတဘျီဃီ ယတဲမုၢ်အိၣ်ဘှံးနံၤဘၣ်စီၤ န့ၣ်စရီဒီး ယကလဲၤမၤတခါ ပာ်လီၤခါဒ်န့ၣ်လီၤဘၣ်စီၤ. အဝဲန့ၣ် အဝဲလဲၤမၤန့ၢ်ယၤလၢအချ့လီၤ. လၢခံဟါခီဟဲက့ၤစိာ်ဒီး လၢခံယစ့ဖျိးပှၤ ယစူပသံၣ်န့ၣ်က့ၤ ယစ့ဖျိးသ့ဘၣ်နီၤ, စ့ဖျိးသ့ဂ့ၤဘၣ်ဘၣ်လီၤ. အန့ၣ်ဒီးအဝဲတဲသရၣ်မုၣ်ဒီး တနီၤနီၤန့ၣ် အယူၢ်အိၣ်ဝဲနီၤ, အယူၢ်အိၣ်လၢ တၢ်ဒ်သိးတၢ်ဖျီပသံၣ်ယဲန့ၣ် ပှၤတဘီထီၣ်ဘီလီၤက့ၤအီၤတဘျီဝံၤတဘျီဘၣ်ဒီး အန့ၣ်သတးန့ၣ် မၤမၤတခါစးဂီၤ မၤဒိၣ်တခါဘၣ်နီၤ. မၤဒိၣ်တခါဒီး အမဲာ်ညါဖိန့ၣ်ဒီး ဖျိးတခါ စူပသံၣ်တခါခါဘၣ်နီၤ. စူပသံၣ်လၢအဘၣ်နၤတခါခါအန့ၣ်စိၤ တလီၤတဲာ် တဟါမၢ်ညီညီလၢၤဘၣ်ဒီး အန့ၣ်ဒီး ယက့ၤတဲကဒီးယသရၣ် အံၤလီၤ အမါဒၣ်န့ၣ် ဟ့ၣ်ကူၣ်ဟ့ၣ်ဖးယၤလၢ ယကဘၣ်မၤ စူပသံၣ်ဖိ ယကဘၣ်သီၣ်ဃုာ်လၢ အမဲာ်ညါန့ၣ် ယကဘၣ်သီၣ်ဃုာ်လၢစူပသံၣ်ဖိ ဆံးဆံးဖိတဘိ အန့ၣ်စိၤ တလီၤတဲာ်ညီညီလၢၤဘၣ် တဟါမၢ်ညီညီလၢၤဘၣ် လၢခံ ယသီၣ်ထီဘိသ့လီၤမ့ၢ်နီၤ. အန့ၣ်ဒီးယတဲအီၤ အံၤလီၤ နတရီမၤန့ၢ်ယၤလၢ ယသံကွၢ်ဒီး ဖဲန့ၣ်ဒီး ယသရၣ်က့ၤတဲယၤ အံၤဒီးန့ၣ်မ့ၢ်ဒီး အခဲအံၤဒီးယထံၣ် line ဖိကိးဒီး ပှၤကြေညာဝဲဒၣ် ကလၤသူအထူဒီး ကလၤသူအထူန့ၣ် ပံတနံၤဘိလီၤဒီး ပံတနံၤန့ၣ် နပှ့ၤလၢကီၢ်ပယီၤစ့ခံမၢနၤန့ၣ်ဒ်ဒီးတဲယၤ ယတဲအန့ၣ်ဒုးအိၣ်ဒၣ်နကဘၣ်ဖျိးလီၤ ယတမၤဘၣ် ယတဲ အန့ၣ်ဖျိးလၢနကစၢ်လီၤ ယတဲအဃိန့ၣ်ဒီး ယမံက့ၤဆိကမိၣ်လၢက့ၤသး ဒ်သိးပှၤမ့ၢ်သံကွၢ်ယၤ လၢနတၢ်အိၣ်မူခါဆူညါအဂီၢ် နအဲၣ်ဒိးပာ်ဖှိၣ်ပာ်တံၢ်တၢ်မနုၤတမံၤလဲၣ်. ပှၤမ့ၢ်ဟဲသံကွၢ်တၢ် သံကွၢ်ဖိတဘီအံၤန့ၣ် ယမံက့ၤဆံဆဲလၢ ယတဲဒီးပာ်ဖှိၣ်ပာ်တံၢ်မနုၤမးဘၣ်, ယတဲဒီးပာ်ဖှိၣ်ပာ်တံၢ်ထူစ့ တၢ်သ့ၣ်တဖၣ်န့ၣ် ယတဲဒီးပာ်ဖှိၣ်ပာ်တံၢ်မနုၤမးဘၣ်န့ၣ် တမ့ၢ်ဘၣ်နီၤ. ဒ်သိးပဝဲကိးဒံနီၢ်ဂၤဒဲးအပူၤန့ၣ် ပတၢ်သူၣ်လီၤသးကွံန့ၣ်အိၣ်ဝဲဒၣ် ဂၤမံၤဂၤမျိုးလီၤ. လၢအဒိၣ်အဆံးအဖီခိၣ် အအါအစှၤအဖီခိၣ်ဒၣ်လဲာ်အိၣ်ဝဲဒၣ်အသိးန့ၣ်ဒီး တၢ်သ့ၣ်တဖၣ်အံၤန့ၣ် မ့ၢ်ဝဲဒၣ်ဟီၣ်ခိၣ်တၢ်သူၣ်လီၤသးကွံ ဟဲလၢဟီၣ်ခိၣ်အဃိန့ၣ်ဒီး တဂီၤညါအံၤစ့ၢ်ကီး ဒ်ကစၢ်ကလုၢ်ကထါသိၣ်လိပှၤ လၢမးသဲအဆၢဒိၣ် 6 ဆၢဖိ 19 တုၤလၢလၢ 20 အသိးန့ၣ်ဒီး ကစၢ်ခရံာ်သိၣ်လိပှၤ လၢတၢ်ဂ့ၢ်တခါအံၤစ့ၢ်ကီးန့ၣ်လီၤ. ပမ့ၢ်ကွၢ်က့ၤ တၢ်စံးဝဲဒၣ်လၢ ဝ့ၢ်ယရူၤၡလ့ၣ်အပဲတြီ, ဝ့ၢ်ယရူၤၡလ့ၣ်အပဲတြီဖးဒိၣ်တဘ့ၣ်န့ၣ် တၢ်တနါစိၤအိးထီၣ် တနါစိၤအိးထီၣ်ဘၣ်မ့ၢ်နီၤ. ဘၣ်မနုၤအဃိသတးလဲၣ်န့ၣ် ဒ်သိးဒုၣ်ဒါသ့ၣ်တဖၣ် ဟဲနုာ်လီၤမၤနၢၤမၤဃး ထံဖိကီၢ်ဖိသ့ၣ်တဖၣ် တသ့ညီညီအဂီၢ်န့ၣ် အဝဲသ့ၣ်တဖၣ်န့ၣ် ဘၣ်ကးတံာ်ဃာ် ပဲတြီဖးဒိၣ်တဘ့ၣ်အံၤထီဘိန့ၣ်လီၤ. အဃိန့ၣ်ဒီး ပမ့ၢ်ကွၢ်က့ၤလၢပဲတြီဖးဒိၣ်အံၤအပူၤန့ၣ် အဝဲသ့ၣ်မၤဝဲဒၣ်ပဲတြီထးဖိတဘ့ၣ်, ထးဖိတဘ့ၣ်လၢ ဝ့ၢ်ဖိသ့ၣ်တဖၣ်, ပှၤဝ့ၢ်ဖိသ့ၣ်တဖၣ် ကနုာ်လီၤဟးထီၣ်ညီညီကသ့အဂီၢ်န့ၣ် အဝဲသ့ၣ်မၤတဃာ်ဝဲဒၣ်ပဲတြီထးဖိတဘ့ၣ်, ဒီးတၢ်အဒိပမ့ၢ်ကွၢ် ကိလၤအူတဒူ လၢအဟဲက့ၤလၢတၢ်ချၢ ဒ်သိးကက့ၤနုာ်လီၤဆူဝ့ၢ်ညါပူၤကသ့ကန့ၢ်အဂီၢ်န့ၣ် အဝဲကဘၣ်လဲၤခီဖျိဝဲဒၣ် ပဲတြီထးဖိတဘ့ၣ်အံၤစ့ၢ်ကီးန့ၣ်လီၤ. ပမ့ၢ်ကွၢ်က့ၤပဲတြီထးဖိတဘ့ၣ်အံၤစ့ၢ်ကီး ဒ်သိး ပဘၣ်တၢ်ကိးစ့ၢ်ကီးလၢထးမဲာ်ခံနီၤ, ပဲတြီထးမဲာ်ခံလီၤ. ဒ်သိးဒီးအဝဲနုာ်လီၤကသ့ကန့ၢ် ကဖျိဂ့ၤဂ့ၤဘၣ်ဘၣ်ကသ့အဂီၢ်န့ၣ် ကိလၤအူအဖီခိၣ် ဒ်သိးတၢ်ဘိၣ်တၢ်စဲၤသ့ၣ်တဖၣ်မ့ၢ်အိၣ်ဒၣ်လဲာ်န့ၣ် အဝဲအခီၣ်ထံးကတၢၢ်န့ၣ် အဝဲကဘၣ်ပာ်လီၤက့ၤဝဲဒၣ် တၢ်ဘိၣ်တၢ်စဲၤသ့ၣ်တဖၣ်ခဲလၢာ် ဒ်သိး မ့ၢ်လၢပဲတြီဖိတဘ့ၣ်အံၤန့ၣ် ဆံးကဲၤစီၣ်, ဆံးကဲၤစီၣ်လၢ ကိလၤအူတဒူကနုာ်လီၤအဂီၢ်န့ၣ် ဆံးကဲၤစီၣ်အဃိန့ၣ်ဒီး အဝဲမ့ၢ်နုာ်လီၤအဆၢကတီၢ်ဒၣ်လဲာ် အဝဲကဘၣ်တကူၣ်လီၤသး, ကဘၣ်တကူၣ်လီၤသး ကဘၣ်တ့ၢ်နုာ်ဝဲဒၣ်အခိၣ်သးခံလၢညါ ဝံၤမးန့ၣ် ကဘၣ်ဝၤနုာ်ဝဲဒၣ်တဆီဘၣ်တဆီ အစုဖိအခီၣ်ဖိ ဒီးဘၣ်နုာ်စွါဝဲဒၣ်နီၤ, ဘၣ်စွါဝဲဒၣ်ကဆီကယီကယီဖိ ဒ်သိးကနုာ်လီၤဝဲ ကဖျိကသ့အဂီၢ်စ့ၢ်ကီးန့ၣ်လီၤ. အဃိန့ၣ်ဒီး ဒ်ကိလၤအူတဒူအံၤ ဝၤဖျိဝဲဒၣ်ထးမဲာ်ခံ, ကဘၣ်ခီဖျိဝဲဒၣ် ပဲတြီဖိဆံးဆံးဖိတဘ့ၣ်အံၤ ကသ့ကန့ၢ်အဂီၢ်န့ၣ် အဝဲဘၣ်မၤဝဲဒၣ် တၢ်လၢကဘၣ်မၤဝဲသ့ၣ်တဖၣ်အိၣ်ဝဲဒၣ်အသိးန့ၣ်လီၤ. အဝဲဘၣ်လဲၤခီဖျိဝဲဒၣ် တၢ်ကီကီခဲခဲ, ကဘၣ်ဝၤဖျိဝဲဒၣ် ကီကီခဲခဲအသိးန့ၣ်လီၤ. ပကဘၣ်ဟံးန့ၢ်တၢ်မၤလိ လၢကိလၤအူတဒူအံၤအဖီခိၣ်, ဒီးဒ်သိးပကနုာ်လီၤသကိးဘၣ်ဆူ ယရူၤၡလ့ၣ်အသီလၢအမ့ၢ်ဝဲဒၣ် မူခိၣ်ဘီမုၢ်စ့ၢ်ကီးန့ၣ်လီၤ. အဃိန့ၣ်ဒီး ပမ့ၢ်ကွၢ်က့ၤဖဲမ့ၢ်ကလံာ်စီဆှံတဆၢအံၤန့ၣ် အဝဲသိၣ်လိသီလိပှၤ လၢပကဘၣ် ပာ်ဖှိၣ်ပာ်တံၢ်ဝဲဒၣ် မူခိၣ်အတၢ်ထူးတၢ်တီၤ, ပကဘၣ်ပာ်ဖှိၣ်ပာ်တံၢ်ဝဲဒၣ်မူခိၣ်အတၢ်ထူးတၢ်တီၤအသိးန့ၣ်ဒီး ပမ့ၢ်က့ၤကွၢ်က့ၤလံာ်စီဆှံတဆၢအံၤ ဒီးပမ့ၢ်ဖးကွၢ်က့ၤ လီၤတံၢ်လီၤဆဲးန့ၣ် အဝဲပာ်ဖျါထီၣ်ဝဲဒၣ် တၢ်ထူးတၢ်တီၤအိၣ်ဝဲဒၣ်ခံကလုာ်, တၢ်ထူးတၢ်တီၤအိၣ်ဝဲဒၣ်ခံကလုာ် တၢတကလုာ်န့ၣ် တၢ်ထူးတၢ်တီၤလၢအဘၣ်ဃးဒီးဟီၣ်ခိၣ်, ခံကလုာ်တကလုာ်န့ၣ် တၢ်ထူးတၢ်တီၤလၢအဘၣ်ဃးဒီးမူခိၣ်စ့ၢ်ကီးန့ၣ်လီၤ. အဃိန့ၣ်ဒီး ပမ့ၢ်ကွၢ်က့ၤ လံာ်မးသဲအဆၢဒိၣ် 6 အဆၢဖိ 19 တုၤလီၤလၢ 21 န့ၣ် အဝဲစံးဝဲဒၣ်လၢ တဘၣ်ပာ်ဖှိၣ်ပာ်တံၢ်တၢ်လုၢ်ဒိၣ်ပှ့ၤဒိၣ်လၢဟီၣ်ခိၣ်ဘၣ်. မ့ၢ်တၢ်လီၢ်တဂၢၢ်တကျၢၤ ဒီးတၢ်ဘျးဃုာ်န့ၢ်အီၤသ့, တၢ်အံၤ တၢ်အဃၣ်, တၢ်အဃၣ်, တၢ်ထီၣ်အ့ၣ်, တၢ်မၤဟးဂီၤအီၤသ့အိၣ်အါမးလီၤ. ဒ်န့ၣ်အသိး တၢ်ထူးတၢ်တီၤလၢဟီၣ်ခိၣ်အံၤစ့ၢ်ကီး အိၣ်ဒီးပှၤတသ့လီၤစိၤ, ဟ့ၣ်ပှၤတၢ်သူၣ်မံသးမုာ်တန့ၢ်စ့ၢ်ကီး လီၤစိၤလီၤထီဘၣ်န့ၣ် လံာ်စီဆှံတဆၢအံၤ သိၣ်လိပှၤစ့ၢ်ကီးန့ၣ်လီၤ. အဃိန့ၣ်ဒီးလၢ တၢ်ဂ့ၢ်အခိၣ်သ့ၣ်တခါအံၤအဖီလာ်န့ၣ် သးအိၣ်ဟ့ၣ်ဂံၢ်ဘါလိာ်သကိးပသးလၢတၢ်ဂ့ၢ် အခိၣ်တီဖိခံခါလၢအမ့ၢ်ဝဲဒၣ် တၢတမံၤန့ၣ် မ့ၢ်ဝဲဒၣ် တၢ်ပာ်ဖှိၣ်ပာ်တံၢ်လၢဟီၣ်ခိၣ်, တၢ်ပာ်ဖှိၣ်ပာ်တံၢ်လၢဟီၣ်ခိၣ်, ပမ့ၢ်ကွၢ်က့ၤ ဖဲမ့ၢ်ကဒ်ပစံးတၢ်အသိး တၢ်ထူးတၢ်တီၤအိၣ်ဝဲဒၣ်ခံကလုာ်, ဒီးခီၣ်ထံးတကလုာ်န့ၣ် မ့ၢ်ဝဲဒၣ်တၢ်ပာ်ဖှိၣ်ပာ်တံၢ် တၢ်ထူးတၢ်တီၤလၢဟီၣ်ခိၣ်, တၢ်ထူးတၢ်တီၤတကလုာ်အံၤန့ၣ် ပှၤအါဂၤန့ၣ် ဟူဝဲ ဒီးမၤန့ၢ်ဝဲ ဒီးပာ်ဖှိၣ်ဝဲလီၤ. ဘၣ်ဆၣ်ပှၤတနီၤနီၤန့ၣ် ဟူအီၤလၢကျဲလၢအတဘၣ်, ကျဲလၢအတတီတလိၤအဃိန့ၣ်ဒီး ဟဲစိာ်က့ၤတၢ်ကီတၢ်ခဲ လၢ အဝဲသ့ၣ်တၢ်အိၣ်မူဆူညါအဂီၢ်န့ၣ်လီၤ. အဃိန့ၣ်ဒီး ပမ့ၢ်ကွၢ်က့ၤလံာ်စီဆှံတတီၤအံၤ ကစၢ်ခရံာ်အနီၢ်ကစၢ်ဒၣ်ဝဲ ဟ့ၣ်ပလီၢ်ဝဲဒၣ်အပှၤဂီၢ်မုၢ်သ့ၣ်တဖၣ် လၢအဘၣ်ဃးဒီးတၢ်ထူးတၢ်တီၤအဂ့ၢ်န့ၣ်လီၤ. တၢ်ထူးတၢ်တီၤလၢဟီၣ်ခိၣ်န့ၣ် အိၣ်ဒီးပှၤလီၤစိၤလီၤထီတသ့ဘၣ်, မ့ၢ်တၢ်တစိၢ်တလီၢ်အဃိန့ၣ်ဒီး ပကဘၣ်ပာ်ဖှိၣ်တၢ်လၢထး လၢအမ့ၢ်ဝဲဒၣ် ဃုဆိယွၤအတၢ်ဘၣ်အသး န့ၣ်မ့ၢ်တၢ်အကါဒိၣ်ကတၢၢ် လၢပဝဲဒၣ်ပှၤစူၢ်က့ၤနာ်က့ၤယွၤသ့ၣ်တဖၣ်အဂီၢ်အဃိန့ၣ် ကစၢ်ကလုၢ်ကထါတတီၤအံၤ သိၣ်လိသီလိပှၤလီၤတံၢ်လီၤဆဲးစ့ၢ်ကီးန့ၣ်လီၤ. ပမ့ၢ်ကွၢ်ကဒီးဖဲ ခံစီၤပၤ အဆၢဒိၣ် 5 အဆၢဖိ 21 တုၤလၢ 27 န့ၣ် ပကထံၣ်ဘၣ်စ့ၢ်ကီး တၢ်ဂ့ၢ်တခါလၢ ဝံအ့လံၤၡါအပျဲၢ် လၢအမ့ၢ်ဝဲဒၣ် စီၤက့ၤဃစံ, က့ၤဃစံ အဝဲဒီး ခီဖျိလၢအတၢ်သူၣ်လီသးကွံဝဲဒၣ် စီၤနၤအမၣ်အတၢ်ထူးတၢ်တီၤလၢ ဟဲဟ့ၣ်ဝဲဝံအ့လံၤၡါ, ဘၣ်ဆၣ်ဒီးဝံတဂၤအံၤန့ၣ် တတူၢ်လိာ်ဝဲဘၣ်. အဝဲလဲၤလူၤဃ့ဝဲ ဖဲဝံတထံၣ်အီၤအဆၢကတီၢ်အခါလီၤ. ဘၣ်ဆၣ်ဝံတဂၤအံၤန့ၣ် သ့ၣ်ညါထွဲဝဲဒၣ်အဃိန့ၣ်ဒီး ဝံအ့လံၤၡါ တဲဝဲဒၣ်လၢ စီၤနၤအမၣ် အတၢ်ဆိၣ်အၢကဘၣ်နၤတက့ၢ်လီၤန့ၣ် စီၤက့ၤဃစံအနီၢ်ကစၢ်ဒၣ်ဝဲ ဒိးန့ၢ်ဘၣ်တၢ်ဆိၣ်အၢ ခီဖျိလၢအတၢ်သူၣ်လီသးကွံ ဟီၣ်ခိၣ်တၢ်ထူးတၢ်တီၤအဃိန့ၣ်လီၤ. ဒ်န့ၣ်အသိးလီၤ. ပမ့ၢ်ကွၢ်ကဒီးဖဲ လံာ်ယိၤၡူအဆၢဒိၣ် 7 စ့ၢ်ကီး, လံာ်ယိၤၡူအဆၢဒိၣ် 7 ပူၤစ့ၢ်ကီး ပကထံၣ်ဘၣ်ဝဲဒၣ် စီၤအၤကၣ်, စီၤအၤကၣ် ခီဖျိလၢအတၢ်သူၣ်လီသးကွံ ဟီၣ်ခိၣ်အတၢ်ထူးတၢ်တီၤအဃိန့ၣ်ဒီး ဖဲလၢအဝဲလဲၤဒုးဝဲဒၣ် ဝ့ၢ်ယရံၤဃိအဆၢကတီၢ်န့ၣ် ဟံးန့ၢ်ဝဲ တၢ်ဘၣ်ဆိၣ်အၢ လၢယွၤတဘၣ်အသးအဃိန့ၣ်ဒီး တမ့ၢ်ထဲလၢအဝဲဘၣ်, ပှၤအါဂၤ သးသမူသ့ၣ်တဖၣ် ဘၣ်လီၤမၢ်ကွံာ်ဝဲဒၣ် တဘျီဃီန့ၣ်လီၤ. ဒ်န့ၣ်အသိးလီၤ. ပမ့ၢ်ကွၢ်ကဒီးဖဲ လံာ်လူၤကၣ်အဆၢဒိၣ် 12 အဆၢဖိ 16 တုၤလၢ 20, လံာ်လူၤကၣ်အဆၢဒိၣ် 12 အဆၢဖိ 16 တုၤလၢ 20 န့ၣ် ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲဟ့ၣ်ဝဲဒၣ်တၢ်ကတိၤဒိ ဘၣ်ဃးဒီးပှၤထူးပှၤတီၤတဂၤစ့ၢ်ကီးန့ၣ်လီၤ. ပှၤထူးပှၤတီၤတဂၤအံၤန့ၣ် ကစၢ်ယွၤဆိၣ်ဂ့ၤအီၤအဃိန့ၣ်ဒီး အဟီၣ်ခိၣ်ဟ့ၣ်ထီၣ်ဝဲတၢ်သၣ်ဒုးဒၣ်လဲာ် အသိးဖီ အသိးဖီသ့ၣ်တဖၣ်ဒၣ်လဲာ်တတြီၤလၢၤဘၣ်. အဃိန့ၣ်ဒီး ပှၤထူးပှၤတီၤတဂၤအံၤန့ၣ် အဝဲအိၣ်ဒီးသးတမံၤလၢ ကဘၣ်ဃ့လီၤကွံာ် အသိးအဖီ ဒီးကဘၣ်ဘှီဒိၣ်ထီၣ်ဝဲဒၣ် အလီၢ် ဒီးကပာ်ဖှိၣ်ပာ်တံၢ်ဝဲဒၣ်အါအါကလဲာ်အဂီၢ်န့ၣ် အဝဲဆိကမိၣ်ဝဲဒၣ်, ဆိကမိၣ်ဝဲဒၣ်, ဒ်န့ၣ်အသိး အဝဲဆိကမိၣ် တၢ်အိၣ်မူဆူညါအဂီၢ် အါတလၢမ့ၢ်နီၤ, ဒ်သိးကသူၣ်မူသးမုာ်ဒၣ်လၢ အတၢ်ဖိတၢ်လံၤသ့ၣ်တဖၣ် အတၢ်ပပိာ်ပာ်တံၢ်သ့ၣ်တဖၣ်အဃိန့ၣ်ဒီး ကစၢ်ယွၤစံးဘၣ်အီၤဝဲဒၣ်, ပမ့ၢ်ကွၢ်ဖဲလံာ်လူၤကၣ်အဆၢဒိၣ် 12 အဆၢဖိ 20 ပူၤန့ၣ် ကစၢ်ယွၤစံးလီၤအီၤဒ်လဲၣ်န့ၣ်, စံးက့ၤအီၤဒ်လဲၣ်န့ၣ်, ပှၤဟးဂီၤဖိဧၢ, ခဲမုၢ်နၤအံၤ တၢ်ကဃ့က့ၤနသးလၢနၤလီၤ. မ့မ့ၢ်ဒ်န့ၣ်ဒီး ပှၤထူးပှၤတီၤတဂၤအံၤ အတၢ်ထူးတၢ်တီၤခဲလၢာ်န့ၣ် ကကဲထီၣ်လၢမတၤအတၢ်လဲၣ်. ပှၤလၢအပာ်ဖှိၣ်တၢ်လၢအဂီၢ်ဒၣ်ဝဲ တအိၣ်ဘၣ်ဒီးယွၤန့ၣ် မ့ၢ်အမၤသးဒ်လဲၣ်. မ့ၢ်ဝဲဒၣ် ကစၢ်ယွၤ က့ၤတဲဝဲဒၣ် ပှၤထူးပှၤတီၤတဂၤအံၤ လၢအတၢ်သူၣ်လီၤသးကွံအါအါကျဲၤ, အိၣ်ဒီးတၢ်သူၣ်လီၤသးကွံအါအါကျဲၤ လၢအတၢ်ထူးတၢ်တီၤအဖီခိၣ် လၢအတၢ်အိၣ်မူဆူညါအဂီၢ်အဃိန့ၣ်ဒီး ပမ့ၢ်ကွၢ်က့ၤလၢကလီးစဲ ဆၢဒိၣ် 3 ဆၢဖိ 2 တုၤလၢလၢ 3 စ့ၢ်ကီးစံးဝဲဒၣ်ဒ်လဲၣ်န့ၣ်, သးအိၣ်တၢ်လၢထးန့ၣ်တက့ၢ်, သးအိၣ်တၢ်လၢဟီၣ်ခိၣ်ချၢတဂ့ၤ. အဂ့ၢ်ဒ်အံၤ, သုသံတ့ၢ်, ဒီးသုသးသမူအိၣ်ခူသူၣ်ဒီးခရံာ်လၢယွၤအပူၤလီၤ. သးအိၣ်တၢ်လၢထးန့ၣ်တက့ၢ်, သးအိၣ်တၢ်လၢဟီၣ်ခိၣ်ချၢတဂ့ၤ. ဒ်န့ၣ်အသိးလီၤ မၤကူး ဆၢဒိၣ် 10 ဆၢဖိ 24 တုၤလၢလၢ 25 န့ၣ်, ဒီးယ့ၣ်ၡူးစံးဆၢကဒီးတၢ်, ဒီးစံးဘၣ်အီၤ, ဖိသ့ၣ်လံၤသ့ၣ်ဧၢ, ပှၤလၢအသန့ၤအသးလၢအတၢ်ထူးတၢ်တီၤတဖၣ်န့ၣ် လဲၤနုာ်ဆူယွၤအဘီအမုၢ်အပူၤန့ၣ် ကီဆံးဒိၣ်လဲၣ်. ကိလၤအူ ပှၤဖျိထးအမဲာ်ခံပူၤန့ၣ် ညီန့ၢ်ပှၤထူးတီၤ လဲၤနုာ်ဆူယွၤအဘီအမုၢ်အပူၤတက့ၢ်လီၤ. တၢ်အံၤန့ၣ်မ့ၢ် တၢ်ပာ်ဖှိၣ်ပာ်တံၢ်လၢဟီၣ်ခိၣ်, တၢ်ပာ်ဖှိၣ်ပာ်တံၢ်လၢဟီၣ်ခိၣ်တၢ်ထူးတၢ်တီၤသ့ၣ်တဖၣ် အတၢ်မ့ၢ်တၢ်သ့ၣ်တဖၣ်လၢကစၢ်ယွၤ ပာ်ဖျါထီၣ်န့ၢ်ပှၤ, ဒီးကစၢ်ခရံာ်သိၣ်လိသီလိပှၤ တၢ်ဂ့ၢ်သ့ၣ်တဖၣ်အံၤစ့ၢ်ကီးန့ၣ်လီၤ. ဒ်သိးပကပျီၢ်ပသးအဂီၢ်န့ၣ် မ့ၢ်ဒၣ်တၢ်သုးသ့ၣ်နီၣ်ထီၣ်လိာ်သကိးပသးလၢတၢ်ဂ့ၢ်တမံၤစ့ၢ်ကီးန့ၣ်လီၤ. ဒီးတၢ်ဂ့ၢ်ခံမံၤတမံၤ, တၢ်ဂ့ၢ်ခံမံၤတမံၤန့ၣ် မ့ၢ်ဝဲဒၣ် ပာ်ဖှိၣ်ပာ်တံၢ်တၢ်လၢမူခိၣ်, ပာ်ဖှိၣ်ပာ်တံၢ်တၢ်လၢမူခိၣ် ပမ့ၢ်ကွၢ်တၢ်ပာ်ဖှိၣ်တၢ်လုၢ်ဒိၣ်ပှ့ၤဒိၣ်လၢဟီၣ်ခိၣ်အံၤန့ၣ် တမ့ၢ်တၢ်ဂၢၢ်တၢ်ကျၢၤဘၣ်. ဟ့ၣ်ပှၤတၢ်ဘံၣ်တၢ်ဘၢစ့ၢ်ကီးတသ့ဘၣ်. တဂၢၢ်ကျၢၤထီဘိဘၣ်အဃိန့ၣ်ဒီး မးသဲ ဆၢဒိၣ် 6 ဆၢဖိ 20 န့ၣ် ကစၢ်ခရံာ်စံးဝဲဒၣ်လၢ ပာ်ဖှိၣ်သုတၢ်လုၢ်ဒိၣ်ပှ့ၤဒိၣ်လၢမူခိၣ်တက့ၢ်. ပာ်ဖှိၣ်သုတၢ်လုၢ်ဒိၣ်ပှ့ၤဒိၣ်လၢမူခိၣ်တက့ၢ်. ပမ့ၢ်ကွၢ်က့ၤ လံာ်လူၤကၣ်အဆၢဒိၣ် 16 အဆၢဖိ 19 တုၤလၢလၢ 31, လံာ်လူၤကၣ်အဆၢဒိၣ် 16 ဆၢဖိ 19 တုၤလၢလၢ 31 န့ၣ် ပမ့ၢ်တဲလီၤတၢ်ဂ့ၢ်တခါအံၤန့ၣ် ပှၤကိးဂၤဒဲး ပသ့ၣ်ညါလီၤ, ပနၢ်ဟူပူၤညီနုၢ်လီၤ. ပမ့ၢ် ပကထံၣ်ဘၣ်ဝဲဒၣ် တၢ်ဂ့ၢ်တခါအံၤန့ၣ် တဲပှၤဒ်လဲၣ်န့ၣ် တဘျီန့ၣ် ပှၤထူးပှၤတီၤ ဒီးပှၤဖှီၣ်ဖိယာ်ဖိ အိၣ်ဝဲဒၣ်ခံဂၤ, ဒီးမ့မ့ၢ်ပှၤထူးပှၤတီၤတဂၤအံၤန့ၣ် အတၢ်အိၣ်မူန့ၣ် တၢ်အိၣ်လၢအိၣ်ပှဲၤခဲလၢာ်ခဲဆ့လီၤ. တၢ်အီၣ်တၢ်အီ တၢ်ကူတၢ်သိး တၢ်အိၣ်တၢ်ဆိး တၢ်လၢတၢ်ပှဲၤခဲလၢာ်လီၤ. ဘၣ်ဆၣ် ပှၤထူးပှၤတီၤတဂၤအံၤန့ၣ် အတၢ်အိၣ်မူန့ၣ် တနံၤဘၣ်တနံၤ တသီဘၣ်တသီန့ၣ် အိၣ်မူအိၣ်ပျီၣ်သး ထဲဒၣ်လၢအတၢ်ထူးတၢ်တီၤသ့ၣ်တဖၣ်, ဒီးတသ့ၣ်ညါထူးတသ့ၣ်ညါယွၤ တဃုယွၤစ့ၢ်ကီးဘၣ်. မ့မ့ၢ်ပှၤဖှီၣ်ဖိယာ်ဖိတဂၤ အီၤန့ၣ် အမံၤန့ၣ်မ့ၢ်ဝဲဒၣ် စီၤလါစရူး, အဝဲတဂၤန့ၣ် ဖှီၣ်ယာ်တုၤဒၣ်လဲာ်, အီၣ်စ့ၣ်အီစ့ၣ်တအိၣ်, အီၣ်စ့ၣ်အီစ့ၣ်တအိၣ်, အဂံၢ်စၢ်ဘါစၢ် အိၣ်ဒီးနီၢ်ခိတၢ်ဂံၢ်စၢ်ဘါစၢ် ဟးတကဲလဲၤတကဲ, ဒီးပှၤဘၣ်လဲၤပာ်လီၤအီၤလၢ ပှၤထူးပှၤတီၤ အဟံၣ်ပဲတြီခီၣ်ထံး, ဒ်သိးကအီၣ်ဘၣ်ဝဲဒၣ် တၢ်လီၤစုလီၤပျံၤလၢ ပှၤထူးပှၤတီၤစီၢ်နီၤခိၣ်ဖီလာ်စ့ၢ်ကီးန့ၣ်လီၤ. ပမ့ၢ်ကွၢ် ပှၤတဂၤအံၤ ဖှီၣ်ယာ်, ဖှီၣ်ယာ်တုၤဒၣ်လဲာ်, တအီၣ်ဘၣ်အီဘၣ်တၢ်, ဘၣ်အိၣ်ဝံၣ်အိၣ်စ့ၣ်အသး, ဒီးဒ်န့ၣ်အသိး ပမ့ၢ်ကွၢ်နီၢ်ခိအက့ၢ်အဂီၤနာ်က့ အနီၢ်ကစၢ်ဒီတဂၤညါ အိၣ်ဒီးပူၤလီၢ်ပူၤကျဲသ့ၣ်တဖၣ်, ဒီးထွံၣ်ဟဲလ့ၣ်ပူၤလီၢ်သ့ၣ်တဖၣ်, ဒီးအဂံၢ်စၢ်ဘါစၢ်တုၤဒၣ်လဲာ်, ဟးတကဲလဲၤတကဲ, ဟးထီၣ်ဟးလီၤတသ့တကဲလၢၤဘၣ်. ဒီးတယံာ်ဘၣ် ပှၤဖှီၣ်ဖိယာ်ဖိတဂၤအံၤန့ၣ် သံဝဲဘၣ်သး, ဒီးဘၣ်တၢ်စိာ်အီၤဆူစီၤအၤဘြၤဟၣ်သးနါပှၢ်ပူၤ, ဒီးတယံာ်ဘၣ် ဒ်န့ၣ်အသိးလီၤ ပှၤထူးပှၤတီၤတဂၤအံၤစ့ၢ်ကီးသံ, သံဘၣ်သးတဘျီ မ့မ့ၢ်ပှၤထူးပှၤတီၤတဂၤအံၤအီၤန့ၣ် ဘၣ်တၢ်တ့ၢ်လီၤဆူပျုၢ်ပူၤ, ပျုၢ်ပူၤ, ဒီးဖဲန့ၣ် တုၤလီၤလၢပျုၢ်ပူၤအဆၢကတီၢ်န့ၣ် အဝဲကွၢ်လီၤဝဲဒၣ်လီၤ တၢ်ဖးဖီထံၣ်ဝဲဒၣ် စီၤလါစူၤ အဝဲလၢ စီၤအၤဘြၤဟၣ်အတၢ်နၢ်ပူၤတဘီန့ၣ် အဝဲဃ့ဝဲဒၣ်တၢ်မၤစၢၤလၢစီၤလါစူၤ ကဟဲမၤခူၣ်လီၤန့ၢ်အီၤ အဝဲအိၣ်ဘၣ်လၢ တၢ်နးတၢ်ဖှီၣ် မ့ၣ်အူအပူၤအဃိန့ၣ်ဒီး အဝဲဃ့ဝဲဒၣ်တၢ်မၤစၢၤဆူစီၤလါစူၤ ဘၣ်ဆၣ် ဖဲန့ၣ်စီၤအၤဘြၤဟၣ် တဲက့ၤဝဲဒၣ်တၢ်ကတိၤတဘီလၢအမ့ၢ်ဝဲဒၣ် ယဖိဧၢ, ဖဲလၢနအိၣ်မူလၢဟီၣ်ခိၣ်ချၢအဆၢကတီၢ်န့ၣ် နထူးနတီၤ နတၢ်ထူးတၢ်တီၤအိၣ်အါမး တုၤဒၣ်လဲာ် နတသ့ၣ်ညါထူတသ့ၣ်ညါယွၤ, နတနာ်ယွၤ, နတရ့ဒီးယွၤ, နတဃုယွၤ, နကတဲာ်ကတီၤနသးဘၣ်. မ့မ့ၢ်စီၤလါစူၤအီၤန့ၣ် အိၣ်ဘၣ်ဝဲဖှီၣ်ဖှီၣ်ယာ်ယာ်, ဘၣ်ဆၣ်မ့ၢ်ပှၤတဂၤလၢအသ့ၣ်ညါထူသ့ၣ်ညါယွၤ ဃုယွၤ အိၣ်ကတဲာ်ကတီၤအသးလၢလၢပှဲၤပှဲၤအဃိန့ၣ်ဒီး အခဲအံၤ အဝဲနီၢ်ကစၢ်ဒၣ်ဝဲအိၣ်ဘၣ်က့ၤဝဲမုၢ်မုၢ်ခုၣ်ခုၣ်လံ. ပဟဲဆူနအိၣ်တသ့ဘၣ်, နဲစ့ၢ်ကီး နဟဲဆူပအိၣ်တသ့ဘၣ်. တၢ်ကတိၤတဘီအံၤ ကဲထီၣ်က့ၤတၢ်မၤလိလၢပှၤကိးဒံနီၢ်ဂၤဒဲးအဂီၢ်စ့ၢ်ကီးန့ၣ်လီၤ. တၢ်သူၣ်လီသးကွံ, တၢ်သူၣ်လီသးကွံ ဟီၣ်ခိၣ်တၢ်သူၣ်လီသးကွံလၢအိၣ်လၢပပူၤသ့ၣ်တဖၣ်အံၤ ကဲထီၣ်က့ၤ မုၢ်တနံၤန့ၣ် ကဲထီၣ်က့ၤတၢ်ကီတၢ်ခဲ တၢ်နးတၢ်ဖှီၣ်လၢပဂီၢ်သ့ဝဲဒၣ်န့ၣ်လီၤန့ၣ် လံာ်စီဆှံတတီၤအံၤ သိၣ်လိသီလိပှၤ လီၤတံၢ်လီၤဆဲးလီၤ. အဃိန့ၣ်ဒီး ပမ့ၢ်ကွၢ်က့ၤ စံးထီၣ်ပတြၢၤ 105 အဆၢဖိ 3 အဆၢဖိ 4 စံးဝဲဒၣ်ဒ်လဲၣ်န့ၣ်, ပှၤလၢအဃုယွၤန့ၣ် မ်အသူၣ်ခုသးခုလၢအသးတက့ၢ်. ဃုယွၤဒီးအဂံၢ်အဘါ, ဃုအမဲာ်တထံၣ်ဃီတက့ၢ်. ဒ်န့ၣ်အသိး မးသဲအဆၢဒိၣ် 6 အဆၢဖိ 33, 34 စံးဝဲဒ်လဲၣ်န့ၣ်, မ့မ့ၢ်ဃုဆိယွၤအဘီအမုၢ်, ဒီးအတၢ်တီတၢ်လိၤတက့ၢ်. ဒီးတၢ်ကပာ်ဖှိၣ်တၢ်န့ၣ်တဖၣ်ခဲလၢာ်လၢသုလီၤ. မၤသးဒ်န့ၣ်ဒီး ဘၣ်ယိၣ်တၢ်လၢခဲဂီၤအဂီၢ်တဂ့ၤ. အဂ့ၢ်ဒ်အံၤ, ခဲဂီၤန့ၣ်ကဘၣ်ယိၣ်တၢ်လၢအဂီၢ်ဒၣ်ဝဲလီၤ. မုၢ်တနံၤတၢ်အၢတၢ်နးန့ၣ် အါလံလၢအဂီၢ်လံ. ဒ်န့ၣ်အသိးလီၤ, ကစၢ်ခရံာ်ပာ်ဖျါကဒီးဝဲဒၣ် ပဝဲပှၤကညီသ့ၣ်တဖၣ်အံၤ အဲၣ်ဒိးပာ်ဖှိၣ်ပာ်တံၢ်ဝဲဒၣ်တၢ်လုၢ်ဒိၣ်ပှ့ၤဒိၣ် အတၢ်ထူးတၢ်တီၤလၢဟီၣ်ခိၣ်လီၤ. တၢ်တဖၣ်အံၤန့ၣ် မ့ၢ်ဒၣ်တၢ်တစိၤတလီၢ်တလီၢ်လီၤ. မ့မ့ၢ်တၢ်မၤဂ့ၤမၤစၢၤ, တၢ်မၤဂ့ၤမၤစၢၤ ဟ့ၣ်ခီဟ့ၣ်နီၤ ပှၤဂၤ ပှၤလၢအလိၣ်ဘၣ်တၢ်မၤစၢၤသ့ၣ်တဖၣ်န့ၣ် ဟဲစိာ်က့ၤ မူခိၣ်အတၢ်ထူးတၢ်တီၤ ထူးထူးတီၤတီၤလီၤန့ၣ် ကစၢ်ခရံာ်ဟ့ၣ်ကဒီးပှၤတၢ်အဒိအတဲာ် ဖဲလၢအဝဲအိၣ်မူဒံးလၢဟီၣ်ခိၣ်ချၢအဆၢကတီၢ် ဒ်သိး အိၣ်မူဒံးအဆၢကတီၢ်အခါန့ၣ် အဝဲသူၣ်ကညီၤသးကညီၤ ဒီးမၤဂ့ၤမၤစၢၤဝဲဒၣ် တၢ်အိၣ်ဝဲဒၣ်အါမးန့ၣ်လီၤ. အဃိန့ၣ်ဒီး ပမ့ၢ်ကွၢ်က့ၤလံာ်လူၤကၣ်အဆၢဒိၣ် 7 အဆၢဖိ 13 တုၤလၢ 15 ပူၤစ့ၢ်ကီး ပကထံၣ်ဘၣ်ဝဲဒၣ် ကစၢ်ခရံာ်အတၢ်သူၣ်ကညီၤသးကညီၤ လၢပှၤမုၣ်ကမဲလၢဝ့ၢ်နၤအံၤတဂၤအဂ့ၢ်န့ၣ် ပကထံၣ်ဘၣ်ဝဲဒၣ် မုၣ်ကမဲတဂၤအံၤန့ၣ် အိၣ်ဒီးအဖိခွါထဲတဂၤ, ဘၣ်ဆၣ်ဘၣ်တနံၤန့ၣ် အဖိခွါတဂၤအံၤန့ၣ် သံဘၣ်သးဒီးပှၤယိးထီၣ်အီၤ, ပှၤယီထီၣ်အီၤ, ပှၤစိာ်ထီၣ်အီၤ ဒ်သိးကလဲၤခူၣ်လီၤအီၤအဂီၢ်လီၤ. ဖဲန့ၣ်အဆၢကတီၢ်န့ၣ် မိၢ်တဂၤအံၤန့ၣ် လၢတၢ်မဲာ်ထံမဲာ်နိ လၢတၢ်ဟီၣ်တၢ်ယၢၤအပူၤန့ၣ် ပိာ်ထီၣ်ဝဲဒၣ်အဖိခွါအစိာ်ခံလီၤ. ဖဲန့ၣ်ကစၢ်ခရံာ်ထံၣ်ဝဲဒၣ် ဒီးမၤမူထီၣ်က့ၤဝဲဒၣ် အဖိခွါတဂၤအံၤ လၢတၢ်သူၣ်ကညီၤသးကညီၤအပူၤအဃိန့ၣ်ဒီး မိၢ်တဂၤအံၤ ဒီးပှၤဂီၢ်မုၢ်ခဲလၢာ် ဒိးန့ၢ်ဘၣ်က့ၤ တၢ်သူၣ်မံသးမုာ် တၢ်သူၣ်မံသးမံ လၢဟဲခီဖျိလၢ ကစၢ်ခရံာ်လၢအတၢ်သူၣ်ကညီၤသးကညီၤအတၢ်မၤဂ့ၤမၤစၢၤတၢ်အဃိန့ၣ်လီၤ. အဃိန့ၣ်ဒီး ပမ့ၢ်ကွၢ်က့ၤ လံာ်စီဆှံတတီၤဘၣ်တတီၤ လၢပမၤလိတ့ၢ်အီၤသ့ၣ်တဖၣ်အံၤန့ၣ် မ့ၢ်တၢ်ဂ့ၢ်ဘၣ်ဃးဒီး တၢ်ထူးတၢ်တီၤလၢ ဟီၣ်ခိၣ် ဒီးတၢ်ထူးတၢ်တီၤလၢမူခိၣ် အဃိန့ၣ်ဒီး တၢ်လၢပပာ်ဖှိၣ်ပာ်တံၢ် ဟီၣ်ခိၣ်အဂီၢ်အံၤန့ၣ် ဟါမၢ်ကွံာ်ဝဲသ့ဘၣ်ဆၣ် တၢ်လၢပဟ့ၣ်ခီဟ့ၣ်နီၤ တၢ်လၢပမၤဂ့ၤမၤစၢၤပှၤလၢအလိၣ်ဘၣ်တၢ်မၤစၢၤသ့ၣ်တဖၣ်အံၤန့ၣ် ကဲထီၣ်က့ၤပတၢ်န့ၢ်သါလၢမူခိၣ် တၢ်ထူးတၢ်တီၤအဂီၢ်အဃိန့ၣ်ဒီး ပမ့ၢ်ကွၢ်ကဒီးဖဲ 1 တံၤမသ့း အဆၢဒိၣ် 6 အဆၢဖိ 17 တုၤလၢ 19 န့ၣ် စံးဝဲဒၣ်ဒ်လဲၣ်န့ၣ်, မၤလိာ်ပှၤအထူးအတီၤလၢတၢ်အိၣ်လၢခိအံၤ လၢအသုတပာ်ထီၣ်ထီအသး, ဒီးသနံၣ်သန့ၤအသးလၢတၢ်ထူးတၢ်တီၤလၢအတဂၢၢ်တကျၢၤဘၣ်တဂ့ၤ. မ့ၢ်လၢယွၤလၢအဒုးအိၣ်ထီၣ်ပတၢ်ခဲလၢာ်ထူးထူးတီၤတီၤ လၢပကမူၤလၤလၢအပူၤန့ၣ်တဂၤ အပူၤန့ၣ်တဂၤတက့ၢ်. မၢအမၤဂ့ၤတၢ်, ဒီးထူးထီၣ်တီၤထီၣ်လၢအတၢ်မၤဂ့ၤတဖၣ်, ဒီးဟ့ၣ်တၢ်ညီ, ဒီးဟ့ၣ်တၢ်မၤစၢၤလၢပှၤဂၤန့ၣ်, ဒီးပာ်ဖှိၣ်လၢအဂီၢ်ဒၣ်ဝဲ တၢ်အခီၣ်ထံးဂ့ၤလၢခၢၣ်ကိာ်တဃာ်အဂီၢ်, ဒ်သိးအကဂုာ်ဟ့ၣ်န့ၢ်တၢ်မူအထူအယိာ်န့ၣ်တက့ၢ်လီၤ. အဃိန့ၣ်ဒီး ဒ်ပမၤလိတ့ၢ်လံ ကစၢ်ခရံာ်အတၢ်သိၣ်တၢ်သီ, ကစၢ်ခရံာ်အတၢ်ကတိၤဒိသ့ၣ်တဖၣ် လၢမ့ၢ်ဝဲဒၣ် တၢ်ထူးတၢ်တီၤလၢဟီၣ်ခိၣ်, တၢ်ထူးတၢ်တီၤလၢမူခိၣ်, တၢ်ပာ်ဖှိၣ်ပာ်စံၣ်တၢ်လၢ ဟီၣ်ခိၣ်, တၢ်ပာ်ဖှိၣ်ပာ်စံၣ်တၢ်လၢဟီၣ်မူခိၣ်အသိးန့ၣ်ဒီး, မ်ပကမ့ၢ်ပှၤသ့ၣ်တဖၣ်လၢ ဃုထၢပာ်ဖှိၣ်ပာ်စံၣ်က့ၤ တၢ်ထူးတၢ်တီၤအမ့ၢ်အတီနီၢ်နီၢ် လၢအမ့ၢ်ဝဲဒၣ် တၢ်ထူးတၢ်တီၤ လၢမူခိၣ် ကသ့ကန့ၢ်အဂီၢ်န့ၣ် ပကဘၣ်ဃုဆိယွၤ, ဒီးပကဘၣ်ဃုအမဲာ်တထံၣ်ဃီ, ဒီးပကဘၣ်မၤဂ့ၤမၤစၢၤ ပှၤလၢအလိၣ်ဘၣ်တၢ်မၤစၢၤသ့ၣ်တဖၣ်, ဒ်သိးပကဒိးန့ၢ်ဘၣ်မူခိၣ်အလီၢ်ပစိာ်, ဒီးပကအိၣ်ကၢအိၣ်ခိးလၢပတၢ်အိၣ်မူဆူညါ, ဒီးခဲကိာ်တဃၣ်အဂီၢ်ကသ့အဂီၢ်န့ၣ် မ့ၢ်တၢ်ဟ့ၣ်ဂံၢ်ဘါလိာ်သကိးပသး လၢကစၢ်ကလုၢ်ကထါတဆံးတက့ၢ်စ့ၢ်ကီးန့ၣ်လီၤ. မ်ယွၤဆိၣ်ဂ့ၤက့ၤကစၢ်ကလုၢ်ကထါ, ဒီးဆိၣ်ဂ့ၤပှၤကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုးဒိၣ်နီၢ်မးန့ၣ်လီၤ. တၢ်ဘျုးဒိၣ်နီၢ်မးန့ၣ်လီၤ. ခဲအံၤန့ၣ် ပကနၢ်ဟူဘၣ်တၢ်သးဝံၣ်စံးထီၣ်ပတြၢၤကစၢ်သးဘိယွၤ လၢပဖိမုၣ်ဖိခွါသ့ၣ်တဖၣ်အအိၣ်န့ၣ်လီၤ. တၢ်ဘျုးနီၢ်နီၢ်မးန့ၣ်လီၤ. ပစံးဘျုးစံးဖှိၣ်ဘၣ်က့ၤ ပသရၣ်မုၣ်သ့ၣ်တဖၣ်မ့ၢ်ဂ့ၤ, ဖိမုၣ်ဖိခွါသ့ၣ်တဖၣ်လၢသးအိၣ်စံးထီၣ်ပတြၢၤ မၤလၤကပီၤကစၢ်သးဘိယွၤအဃိ ပစံးဘျုးဘၣ်အဝဲမ့ၢ်သ့ၣ်ဒိၣ်နီၢ်မးလီၤ. ဒီးမုၢ်တဂီၤညါအံၤ ပှၤလၢကဆှၢပှၤလၢတၢ်ထုကဖၣ်န့ၣ် မ့ၢ်ဝဲဒၣ်ပသရၣ်မုၣ်စ့ဒိၣ်ထူလီၤ. ဒီးပသ့ၣ်ညါဘၣ်လၢမုၢ်တဂီၤညါအံၤ ပှၤလၢအချုးန့ၢ်ဝဲဒၣ်နံၣ်အိၣ်ဖျဲၣ်ဆၢက့ၤန့ၣ် ကအိၣ်ဝဲဒၣ်တဘျုးဂၤ, ဒီးလၢအကျါန့ၣ် ပသ့ၣ်ညါဘၣ်လၢပဖိခွါ Blessing လီၤ. လၢမ့ၢ်ဝဲဒၣ်ပသရၣ်စၣ်စံအဖိခွါ, အဝဲချုးန့ၢ်ဝဲဒၣ်နံၣ်အိၣ်ဖျဲၣ်ဆၢက့ၤ လၢမုၢ်တနံၤညါအံၤ, ဒီးပသ့ၣ်ညါဘၣ်စ့ၢ်ကီးလၢပပုၢ်ဒ့ခွါ Steve လၢအမ့ၢ်ဝဲဒၣ်ပသရၣ်မုၣ်သးမံထူ ပုၢ်ဒ့ခွါစ့ၢ်ကီး ချုးန့ၢ်ဝဲဒၣ်နံၣ်အိၣ်ဖျဲၣ်ဆၢက့ၤ လၢမုၢ်တနံၤညါအံၤအဃိ, ပကသ့ၣ်နီၣ်ဒီးဆၢဂ့ၤဆၢဝါဘၣ်အဝဲသ့ၣ်တဖၣ်လၢတၢ်ထုကဖၣ်စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိး ပသ့ၣ်ညါဘၣ်လၢပသရၣ်မုၣ် Jane Nelson အဝဲတနံၤညါအံၤန့ၣ် ကကွဲးအိၣ်ဖျဲၣ်အသး, ဒီးပပုၢ်ဒ့မုၣ်နီၢ်ဘီၣ်စ့ၢ်ကီးန့ၣ် အဝဲကဘၣ်ကွဲးထုးထီၣ်ဝဲဒၣ်အဒၢလီၢ်အဃိ, ပလိၣ်ဘၣ်တၢ်ထုကဖၣ်လၢအဝဲသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. တချုးလၢပလဲၤဒံးလၢတၢ်ထုကဖၣ်ဒံးဘၣ်ဒီး ပစံးဘျုးဘၣ်ကစၢ်သးဘိယွၤ လၢသးဒီဖျၢၣ်ညါန့ၣ်လီၤ. ခီဖျိလၢအဘျုးတၢ်ဆိၣ်ဂ့ၤတတီၤတီၤအဃိန့ၣ် ပအိၣ်ဘၣ်လၢအဂၢၢ်ပူၤလၢတၢ်သဘျ့, ပရ့လိာ်မုာ်လိာ်ဘၣ်ပသးဒီးအီၤ, ပဘူၣ်ထီၣ်ဘါထီၣ်ဘၣ်အီၤအဃိ ပစံးဘျုးဘၣ်ကစၢ်သးဘိယွၤဒိၣ်နီၢ်မး, ဒီးဒ်န့ၣ်အသိးပစံးဘျုးဘၣ်စ့ၢ်ကီး မုၢ်တဂီၤညါအံၤ ပသရၣ်မုၣ် လၢဟ့ၣ်ဂံၢ်ဟ့ၣ်ဘါပှၤ, ဒုးသ့ၣ်နီၣ်ပှၤ လၢကစၢ်သးဘိယွၤအကလုၢ်ကထါအဃိ, ပစံးဘျုးအီၤ, ဒီးပစံးဘျုးဆိစ့ၢ်ကီးပသရၣ်မုၣ် စ့ဒိၣ်လၢကကၢၢ်လၢကဆှၢပှၤ ဘိၣ်ဘံပှၤလၢတၢ်ထုကဖၣ်မ့ၢ်ဂ့ၤ, ပသရၣ်ဒိၣ်လၢကကၢၢ်လၢ က့ၤက့ၤပှၤလၢတၢ်ဆိၣ်ဂ့ၤမ့ၢ်ဂ့ၤ, ပစံးဘျုးဘၣ် အဝဲမ့ၢ်သ့ၣ်ဒိၣ်နီၢ်မးလီၤ. ဒီးဒိးန့ၢ်အါန့ၢ် စံးဘျုးစံးဖှိၣ်ဘၣ်က့ၤ ယွၤအပှၤဂီၢ်မုၢ် ယွၤအပှၤစီဆှံကိးဒံနီၢ်ဂၤဒဲးန့ၣ်လီၤ. ပဝဲတနီၤလၢကစၢ်သးဘိယွၤအတၢ်လုၢ်ဟံၣ်ပူၤ, ဒီးပဝဲတနီၤလၢဆဲးကျိးန့ၢ်ထီၣ်အပူၤလီၤ. ကစၢ်သးဘိယွၤကမၤလၢပှဲၤန့ၢ် သုတၢ်မုၢ်လၢ် သုတၢ်တိာ် သုသးတၢ်ထုကဖၣ်သ့ၣ်တဖၣ်, ဒီးကစၢ်သးဘိယွၤအဘျုးတၢ်ဆိၣ်ဂ့ၤတတီၤတီၤအါန့ၢ်ကလီၤဘၣ်လၢသုလိၤ, ဒီးသုတၢ်အိၣ်မူခါဆူညါ သုကမၤန့ၢ်အီၣ်ကဲပူၤဒုၣ်ပူၤဒါန့ၣ် မ့ၢ်တၢ်ဆၢဂ့ၤဆၢဝါလၢသးဒီဖျၢၣ်ညါလီၤ. အခဲအံၤန့ၣ် ပကရူၢ်သကိးပဂီၢ်ထၢၣ်သၢပမီထိၣ်န့ၣ်လီၤ. ဟံးကွဲးနီၣ်တၢ် ဆၢဒိၣ် 7 ဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီး ယကဒိကနၣ်လၢမူခိၣ်, ဒီးပျၢ်တၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. တၢ်ထုကဖၣ် အဆၢကတီၢ်တဖၣ် ကွံာ်ယၤလၢဟီၣ်ခိၣ်လီၤ. နတၢ်လီၤယၤ လၢယွၤသ့ ပထုးဖးသကိး လၢပှဲၤဒီးတၢ်အဲၣ်တၢ်သီကညီၤ ပၢ်ယွၤသးဘိလၢမူခိၣ်ဧၢ, ပစံးဘျုးက့ၤနၤဒိၣ်မး မ့ၢ်ဂ့ၤ နစိၤဒီးဆှၢပှၤ တနံၤဘၣ်တနံၤ တသီဘၣ်တသီ ပလဲၤခီဖျိပှဲၤမးဒီးနဘျုးနဖှိၣ်နတၢ်ဆိၣ်ဂ့ၤ, ပအိၣ်ကဒုဘၣ်ဒ်လၢနတၢ်ဆိၣ်ဂ့ၤကဒုဖီလာ် ပအီၣ်ဘၣ်အီဘၣ်ဂ့ၤဂ့ၤဘၣ်ဘၣ် ပကူဘၣ်သိဘၣ်ဂ့ၤဂ့ၤဘၣ်ဘၣ်အဃိန့ၣ် ပစံးဘျုးနၤဒိၣ်မးန့ၣ်လီၤ. တကးဒံးဘၣ် ပထံၣ်ဘၣ်လၢ ပှၤတနီၤဒၣ်လဲာ်န့ၣ် ခီဖျိလၢတၢ်ဂ့ၢ်အါမံၤအဃိသတးန့ၣ် တလဲၤခီဖျိဘၣ် ဒီးတချုးန့ၢ်ဘၣ်ဝဲဒၣ် 2026 ဘၣ်. ဘၣ်ဆၣ် ပဝဲနဖိနလံၤသ့ၣ်တဖၣ် နဆိၣ်ဂ့ၤဒံးပှၤ ဒီးနဒုးမူဒံးပှၤ ဒီးပအိၣ်မူလဲၤက့ၤဘၣ်ဒ်လၢနတၢ်ဆိၣ်ဂ့ၤအဖီလာ်အဃိန့ၣ် ပစံးဘျုးနၤဒိၣ်မးန့ၣ်လီၤ. ဒ်န့ၣ်အသိးလီၤ ပၢ်ယွၤဧၢ, တဂီၤညါအံၤဒၣ်လဲာ်န့ၣ် ဒ်မ့ၢ် ပဒိးန့ၢ်ဘၣ်မုၢ်ဂီၤဃံလၤ, ဒီးလၢမုၢ်ဂၢၤထၢၣ်သၢအဆိကတၢၢ်န့ၣ် ပရ့လိာ်မုာ်လိာ်ဘၣ်ပသးဒီးနၤ ပနၢ်ဟူဘၣ်ယွၤကလုၢ်ကထါလုၢ်ဒိၣ်ပှ့ၤဒိၣ်သ့ၣ်တဖၣ်အဃိန့ၣ် ပစံးဘျုးနၤဒိၣ်မးန့ၣ်လီၤ. မ်နမ့ၢ်ဘၣ်တၢ်စံးထီၣ်ပတြၢၤမၤလၤကပီၤစိၤစိၤဃၣ်ဃၣ်န့ၣ်တက့ၢ်. ဒ်န့ၣ်အသိးဆၢကတီၢ်ခဲအံၤမ့ၢ်ဝဲဒၣ်တၢ်ထုကဖၣ်ဆၢကတီၢ်န့ၣ်လီၤ. အဆိန့ၣ်ပၢ်ဧၢ, မ်နကပျၢ်ကွံာ်ကယဲၢ်မ့ၢ်ပတၢ်သရူးကမၣ်လၢအခုၣ်တြီကွံာ်နတၢ်ဆိၣ်ဂ့ၤကျဲ ဒီးဒိကနၣ်ဘၣ်ပတၢ်ဃ့ကညးန့ၣ်တက့ၢ်. ပၢ်ယွၤသးဘိလၢမူခိၣ်ဧၢ, တၢ်ဆိကတၢၢ်န့ၣ် ပစံးဘျုးနၤဒိၣ်မးလၢနဆိၣ်ဂ့ၤတ့ၢ်ပမိၢ်ခရံာ်တၢ်အိၣ်ဖှိၣ်တဖုအံၤန့ၣ်လီၤ. ပသ့ၣ်ညါဘၣ်လၢသးအနံၣ်အလါ မ့မ့ၢ်တပှၢ်ဒံးဘၣ်ဆၣ် ပထံၣ်ဘၣ်လၢ နီၢ်ခိမ့ၢ်ဂ့ၤ နီၢ်သးမ့ၢ်ဂ့ၤန့ၣ် အဝဲသ့ၣ်ဒိၣ်တုာ်ခိၣ်ပှဲၤဝဲဒၣ်အဃိန့ၣ် ပစံးဘျုးနၤဒိၣ်မးလၢ ပစံးဘျုးနၤဒိၣ်မးန့ၣ်လီၤ. ဆိၣ်ဂ့ၤဒီးဆၢကတီၢ်ဒ်ပခရံာ်တၢ်အိၣ်ဖှိၣ်တဖုအံၤခါဆူညါ ကဒိၣ်ထီၣ်ဆူၣ်ထီၣ်ယိာ်ထီၣ်အါန့ၢ်ဒံးအလီၢ်မၤစၢၤဘၣ်န့ၣ်တက့ၢ်. ပှၤလၢဟ့ၣ်လီၤသးသ့ၣ်တဖၣ် အဒိၣ်အါမ့ၢ်ဝဲဒၣ်ပဝဲသရၣ်ဒိၣ်န့ၣ်လီၤ. ပစံးဘျုးနၤဒိၣ်မးလၢနဟ့ၣ်န့ၢ်သါပှၤခိၣ်နၢ်လုၢ်ဒိၣ်ပှ့ၤဒိၣ် လၢပကြၢးကွၢ်လိအီၤဒ်သိးအံၤန့ၣ်လီၤ. ပဝဲသရၣ်ဒိၣ်နီၢ်ကစၢ်ဒၣ်ဝဲအမ့ၢ်ပှၤတဂၤလၢလုၢ်ထီၣ်ပာ်စီဆှံသးလၢကစၢ်သးဘိယွၤအဂီၢ် တၢ်အိၣ်မူတၢ်အိၣ်ဖျါလၢခိကဲထီၣ်ဒိၣ်ထီၣ်ထီလၢပဂီၢ်ဒိၣ်မး မ့ၢ်ဂ့ၤဒ်လဲၣ် အဝဲတၢ်ဟ့ၣ်လီၤသး တမ့ၢ်ထဲလၢတၢ်မဲာ်ညါဘၣ် လၢတၢ်ဖံးတၢ်မၤလၢတၢ်လီၢ်ခံဒၣ်လဲာ်န့ၣ် ပထံၣ်ဘၣ်လၢ အဝဲဟ့ၣ်လီၤသးလၢတၢ်ကိးကပၤဒဲး အဃိန့ၣ် ပၢ်ယွၤဧၢ, ပစံးဘျုးနၤဒိၣ်မးလၢနဟ့ၣ်န့ၢ်သါပှၤခိၣ်နၢ်လုၢ်ဒိၣ်ပှ့ၤဒိၣ်ဒ်န့ၣ်လီၤ. ဆိၣ်ဂ့ၤဆၢကတီၢ်ဒ်ပဝဲသရၣ်ဒိၣ်နီၢ်ကစၢ်ဒၣ်ဝဲ, အဝဲနီၢ်ကစၢ်ဒၣ်ဝဲလၢတၢ်ဟ့ၣ်ခီဟ့ၣ်နီၤ ကစၢ်ယွၤကလုၢ်ကထါန့ၣ် အဝဲဘၣ်လဲၤဘၣ်က့ၤဝဲဒၣ်အိၣ်ဝဲဒၣ် ဒီးဘၣ်တၢ်ကွဲမုာ်အီၤတဘျီဘၣ်တဘျီ ယွၤကဆိၣ်ဂ့ၤဆှၢအီၤ လၢတၢ်လဲၤတၢ်က့ၤတဘျီဘၣ်တဘျီပူၤဒၣ်လဲာ် ကစၢ်ကလဲၤဃုာ်တၢ်ဒီးအီၤ ကပူၤဖျဲးဒီး တၢ်ဘၣ်ဒိဘၣ်ထံး မုၣ်ကီၤလံၢ်တၢ်တြီမၤတံာ်တာ် တၢ်ပာ်ဒ့ၣ်ပာ်ကမၣ် ကလုာ်မျိုးကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. ဒ်ကစၢ်သူတ့ၢ်အီၤဒိၣ်ဒိၣ်မုၢ်မုၢ်အသိးန့ၣ် ခါဆူညါစ့ၢ်ကီး ကစၢ်ကသူအါထီၣ်ဒံးအီၤလၢဘီမုၢ်တၢ်သးခုကစီၣ်အဂီၢ် အါန့ၢ်ဒံးအလီၢ် စးထီၣ်ဘၣ်စးကသ့စ့ၢ်ကီး ပၢ်ယွၤဧၢ, ဆိၣ်ဂ့ၤဘၣ်ပဝဲသရၣ်ဒိၣ်န့ၣ်တက့ၢ်. ဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီး ပဒီပုၢ်ဝဲၢ်မုၣ်သရၣ်မုၣ်စ့ၢ်ကီးန့ၣ်လီၤ. အဝဲတဂီၤညါအံၤ ဟ့ၣ်ခီဟ့ၣ်နီၤပှၤယွၤကလုၢ်ကထါလုၢ်ဒိၣ်ပှ့ၤဒိၣ် အဃိန့ၣ် ပစံးဘျုးကစၢ်ယွၤဒိၣ်မးလၢကစၢ်ဟ့ၣ်န့ၢ်သါပှၤခိၣ်နၢ်လုၢ်ဒိၣ်ပှ့ၤဒိၣ်ဒ်အံၤ မ့ၢ်ပှၤတဂၤလၢကစုဒုဖိဘၣ်ဆၣ် အဝဲကူၣ်ကျဲၤတၢ်လၢတၢ်ကိးကပၤဒဲးလၢ ခရံာ်တၢ်အိၣ်ဖှိၣ်အဂီၢ်မ့ၢ်ဂ့ၤ, လၢပှၤလၢဟဲအိၣ်ကဒုသ့ၣ်တဖၣ်အဂီၢ်မ့ၢ်ဂ့ၤန့ၣ် ထီဘိန့ၣ်အိၣ်ဒီးတၢ်ဆိကမိၣ် တၢ်အဲၣ်တၢ်သးကညီၤ ဒီးကူၣ်ကျဲၤတၢ်လၢပှၤသ့ၣ်တဖၣ်အဂီၢ်တဘျီဘၣ်တဘျီန့ၣ်လီၤ. ပၢ်ဧၢ, ဒ်နဟ့ၣ်န့ၢ်သါဒံးပှၤ မိၢ်လုၢ်ဒိၣ်ပှ့ၤဒိၣ်ဒ်သိးအံၤအသိးန့ၣ် ပၢ်ယွၤဧၢ, တၢ်မူခါဆူညါစ့ၢ်ကီး နကဆှၢဒံးအီၤ လၢတၢ်ဟ့ၣ်လီၤသကိးသးဒီးပဝဲသရၣ်ဒိၣ်လၢခရံာ်တၢ်အိၣ်ဖှိၣ်တၢ်ဖံးတၢ်မၤ တၢ်သးခုကစီၣ်တၢ်ဖံးတၢ်မၤအံၤန့ၣ် ကအိၣ်မူသဃဲၤ ကအိၣ်မူဟ့ၣ်လီၤဘၣ်ဒံးအသးလၢတၢ်လဲၤဆူညါသဃဲၤသဃဲၤပှဲၤဒီးတၢ်သးခု, ဒီးတၢ်မူပကဒိးန့ၢ်ဘၣ်တၢ်သူၣ်မံသးမုာ် တၢ်သူၣ်ခုသးခု ဒ်န့ၣ်အသိးလၢတၢ်ဒုးတၢ်ယၤဖိသ့ၣ်တဖၣ်အပူၤစ့ၢ်ကီး ကစၢ်ကဟ့ၣ်ဘၣ် ဂံၢ်ဘါလၢအလိၣ်ဒီးအီၤ, တၢ်ကူၣ်သ့လၢအလိၣ်ဒီးအီၤ, ကစၢ်ဆိၣ်ဂ့ၤမၤလၢပှဲၤန့ၢ်ဘၣ်အီၤ, ဒီးခါဆူညါစ့ၢ်ကီး ကဟ့ၣ်လီၤအါထီၣ်ဘၣ်ဒံးသးလၢဘီမုၢ်တၢ်သးခုကစီၣ်အဂီၢ်သ့စ့ၢ်ကီး မၤစၢၤဘၣ်န့ၣ်တက့ၢ်. ဖိမုၣ်ဖိခွါခံဂၤလၢကစၢ်ဟ့ၣ်န့ၢ်သါန့ၣ်လီၤ. ပစံးဘျုးကစၢ်ဒိၣ်မး လၢပဖိမုၣ်မူဖိနီၢ်ကစၢ်ဒၣ်ဝဲ ပထံၣ်ဘၣ်လၢပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ တဘျီဘျီဒ်တၢ်ဆူးတၢ်ဆါမၤတံာ်တာ်အီၤလၢတၢ်တလံာ်တလဲၢ်သ့ၣ်တဖၣ်အဝဲ ဘၣ်ဆၣ်ပၢ်ယွၤဧၢ, အဝဲဖျါအိၣ်ဂံၢ်အိၣ်ဘါအိၣ်ဆူၣ်အိၣ်ချ့ ပစံးဘျုးနၤဒိၣ်မးန့ၣ်လီၤ. ဖိခွါထူဖိစ့ၢ်ကီး တၢ်ဆူးတၢ်ဆါမ့ၢ်မၤတံာ်တာ်အီၤဘၣ်ဆၣ်ပၢ်ယွၤဧၢ, ပစံးဘျုးနၤဒိၣ်မးလၢနဆိၣ်ဂ့ၤဆှၢအီၤဒီးခဲအံၤဒ်ပထံၣ်ဘၣ်လၢ အိၣ်ဆူၣ်ထီၣ်ဝဲဒၣ်အဃိ ပသးခုဒိၣ်မးန့ၣ်လီၤ. ဆိၣ်ဂ့ၤဘၣ်ဖိမုၣ်ဖိခွါခံဂၤအံၤအတၢ်ဒိၣ်ထီၣ်, ကစၢ်ကဆိၣ်ဂ့ၤပၢပၢအီၤနဲၣ်လိကျဲဒီးကဒိၣ်ထီၣ်ပှဲၤဒီးတၢ်နုာ်လီၤနၢ်လီၤမုၢ်ဝဲတနံၤကကဲထီၣ် ပှၤဖျိစိသ့ၣ်တဖၣ်လၢ အစိာ်ကဖီထီၣ်ဘၣ်စ့ၢ်ကီးသးဘိယွၤအလၤကပီၤကသ့စ့ၢ်ကီး မၤစၢၤဘၣ်န့ၣ်တက့ၢ်. အိၣ်စ့ၢ်ကီးဒီးမိၢ်ပၢ်ခံခီယာ်ဘး ပမိၢ်ကၠံပၢ်ကၠံ ဒီးပမိၢ်တၢ်ဘူၣ်သရၣ်မုၣ်လၢအိၣ်ယံၤဒီးပှၤန့ၣ်လီၤ. ပၢ်ယွၤဧၢ, ဆိၣ်ဂ့ၤအီၤလၢမုၢ်တူၢ်ပှၢ်တီၤကတီၢ် မ့ၢ်ဝဲဒၣ် ဒ်မ့ၢ်မိၢ်ပၢ် မ့ၢ်တၢ်ဂံၢ်တၢ်ဘါလၢပဝဲဖိသ့ၣ်တဖၣ်အဂီၢ်အသိးန့ၣ်, မိၢ်ပၢ်သ့ၣ်တဖၣ်လၢမုၢ်တူၢ်ပှၢ်တီၤကတီၢ်န့ၣ် ပၢ်ယွၤကဆိၣ်ဂ့ၤအီၤ ကတိၤကသွံတၢ်ဒီးအီၤ တၢ်လၢတူၢ်ဝဲတနံၤခီတကဲသ့ၣ်ဘၣ် ကစၢ်သူတဒုးတိၢ်အီၤတဂ့ၤ. မ့ၢ်တခီန့ၣ် ကစၢ်ကအိၣ် ကစၢ်ဟ့ၣ်အီၤတၢ်ဂံၢ်တၢ်ဘါခူသူၣ်လၢခီဖျိသးကလၢကစၢ်သးဘိယွၤ, ဒီးကအိၣ်မူဘၣ်ဒံးဒီးဖိသ့ၣ်တဖၣ်လၢတၢ်လဲၤဆူညါ ပှဲၤဒီးတၢ်သူၣ်ခုသးခု ပှဲၤဒီးတၢ်ဂံၢ်တၢ်ဘါ ပှဲၤဒီးတၢ်သူၣ်မံသးမုာ်ကသ့စ့ၢ်ကီး ပၢ်ယွၤဧၢ, ဆိၣ်ဂ့ၤဘၣ်ပမိၢ်ကၠံပၢ်ကၠံ ဒီးပမိၢ်တၢ်ဘူၣ်သရၣ်မုၣ်လၢအိၣ်ယံၤဒီးပှၤန့ၣ်တက့ၢ်. ဒ်န့ၣ်အသိးဒီပုၢ်ဝဲၢ်ခံခီယာ်ဘးသ့ၣ်တဖၣ် တနီၤန့ၣ်မ့ၢ်ပှၤမၤတၢ်သးခုကစီၣ် တနီၤန့ၣ် လၢအလီၢ်ဒီးကျဲသနၢၣ်ဒၣ်ဝဲန့ၣ် အိၣ်ဒီးတၢ်ဖံးတၢ်မၤဒၣ်ဝဲစုာ်စုာ် ယွၤကဆိၣ်ဂ့ၤပၢပၢဘၣ်အီၤကိးဒံနီၢ်ဂၤဒဲးလၢလီၢ်သနၢၣ်ဒၣ်ဝဲ ကဘၣ်ဘျုးဘၣ်ဆိၣ်ဂ့ၤ ဒီးမ့ၢ်အိၣ်ယံၤလီၤအသးဘၣ်ဆၣ် တဂၤလၢအလီၢ်တဂၤလၢသနၢၣ်ဒၣ်ဝဲန့ၣ် အိၣ်ဒီးစုထံၣ်တၢ်ဖံးတၢ်မၤ ဒီးအဝဲသ့ၣ်ကနၢ်ဟူလီၤဘၣ်ကစီၣ်လၢအမ့ၢ်ဝဲခိၣ်ဝဲလၢအစိာ်န့ၢ်အီၤတၢ်သးခုကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. ဖဲအိၣ်တပူၤလၢ်လၢ် တၢ်ဖံးတၢ်မၤလၢအမၤဝဲသ့ၣ်တဖၣ် ကဘၣ်ဘျုးဘၣ်ဆိၣ်ဂ့ၤ အါန့ၢ်ဒံးအလီၢ်မၤစၢၤဘၣ်စ့ၢ်ကီးန့ၣ်တက့ၢ်. ပၢ်ယွၤဧၢ, ပမိၢ်ခရံာ်တၢ်အိၣ်ဖှိၣ်တဖုအံၤ အိၣ်စ့ၢ်ကီးဒီးတၢ်ဖိသူၣ်ခုသးပှၢ်သ့ၣ်တဖၣ် တၢ်အိၣ်ဖှိၣ်ပှၤဖဲလီၤဆ့ၣ်နီၤတၢခံ ဒ်န့ၣ်အသိးပှၤဖဲလီၤ ပှၤနဲၣ်ရွဲၣ်မ့ၢ်ဂ့ၤ, ဒ်န့ၣ်အသိးတၢ်အိၣ်ဖှိၣ် ပှၤဖဲစ့ ဒ်န့ၣ်အသိးတၢ်အိၣ်ဖှိၣ် ခိၣ်နၢ်ကမံးတံာ်သဲးထီသ့ၣ်တဖၣ်န့ၣ်လီၤ. အဝဲသ့ၣ်တဖၣ်မ့ၢ်ခိၣ်နၢ်လၢဘၣ်အိၣ်ဆၢထၢၣ်ဝဲဒၣ်လၢခရံာ်တၢ်အိၣ်ဖှိၣ်အတၢ်ဒိၣ်ထီၣ် ခရံာ်တၢ်အိၣ်ဖှိၣ်အတၢ်ဖံးတၢ်မၤအဂီၢ်န့ၣ်လီၤ. အဃိန့ၣ် ပၢ်ယွၤဧၢ, နကဆိၣ်ဂ့ၤဘၣ်အီၤ တဂၤလၢလီၢ်တၢ်လၢသနၢၣ်ဒၣ်ဝဲ, ပသ့ၣ်ညါဘၣ်လၢတနီၤနီၤန့ၣ် တၢ်ဆူးတၢ်ဆါမၤတံာ်တာ်အိၣ်ဝဲဒၣ် တဆံးတက့ၢ်ဖိသ့ၣ်တဖၣ်အိၣ်ဝဲဒၣ်န့ၣ်လီၤ. ပၢ်ဧၢ, ဒ်မ့ၢ်ခိၣ်နၢ်သ့ၣ်တဖၣ်အသိးန့ၣ် ပၢ်ယွၤကဆိၣ်ဂ့ၤအီၤ ကအိၣ်ဂံၢ်အိၣ်ဘါအိၣ်ဆူၣ်ချ့ဝဲဒၣ် ဒ်န့ၣ်အသိးလၢခရံာ်တၢ်အိၣ်ဖှိၣ်တၢ်ဒိၣ်ထီၣ်အဂီၢ် တၢ်ဖံးတၢ်မၤလၢကမၤသကိးဝဲဒၣ် ကအိၣ်ဒီးတၢ်အဲၣ်တၢ်နၢ်ပၢၢ်လိာ်သး တၢ်လဲၤလၢညါအိၣ်ညါလိာ်သး, ဒီးတၢ်ဖံးတၢ်မၤလၢကမၤသကိးဝဲန့ၣ် ကအိၣ်ဒီးတၢ်တၢၣ်ပီတၢၣ်ပီလိာ်သး ကအိၣ်ဒီးတၢ်သးတဖျၢၣ်ဃီ, ဒီး တနံၤဘၣ်တနံၤ တၢ်ဖံးတၢ်မၤလၢအပာ်လီၤဝဲစ့ၢ်ကီး ကကဲထီၣ်လိၣ်ထီၣ်ဝဲဒၣ်, ဒီးအဝဲသ့ၣ်တဖၣ်ကဟ့ၣ်လီၤအါထီၣ်ဘၣ်ဒံးသးလၢဘီမုၢ်တၢ်သးခုကစီၣ်အဂီၢ် ကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒ် တၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ် ပသ့ၣ်နီၣ်လၢတၢ်ထုကဖၣ်န့ၣ်လီၤ. မ့ၢ်ဂ့ၢ်ဒ်လဲၣ် တၢ်ဆၢကတီၢ်တကီၢ်ခါလၢပဘၣ်လဲၤခီဖျိခံနံၣ်သၢနံၣ်အံၤန့ၣ် တမ့ၢ်တၢ်လၢအညီဝဲဒၣ်ဘၣ်. လၢတၢ်ဖံးတၢ်မၤ တၢ်ကူကပၤဒဲးန့ၣ် တၢ်ကီတၢ်ခဲအိၣ်ဝဲဒၣ်အါမးန့ၣ်လီၤ. အဃိန့ၣ် ပသ့ၣ်နီၣ်ဘၣ် ပှၤလၢလူၤအသးသမူလၢကသ့ၣ်ကဆီသ့ၣ်တဖၣ်, ပၢ်ယွၤကဆိၣ်ဂ့ၤဘၣ်အီၤ, ဆိၣ်ဂ့ၤဘၣ်တၢ်ဖိတၢ်လံၤသ့ၣ်တဖၣ် ကပူၤဖျဲးဒီးတၢ်ဘၣ်ဒိဘၣ်ထံး, ကပူၤဖျဲးဒီးမုၣ်ကီၤလံၢ်တၢ်တြီမၤတံာ်တာ် ကလုာ်မျိုးကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးပှၤလၢအမၤသကိးတၢ် ဒီးအကိးဒံနီၢ်ဂၤဒဲးစ့ၢ်ကီး ကအိၣ်ဒီးတၢ်သးတီလၢတၢ်ဖံးတၢ်မၤဖီခိၣ် ကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. ဒ်န့ၣ်အသိးတဘျီဘျီဒၣ်လဲာ်န့ၣ်လၢ တၢ်ဖံးတၢ်မၤအပူၤန့ၣ် ဒ်အဝဲသ့ၣ်တိာ်ပာ်ဝဲအသိးန့ၣ် တကဲထီၣ်ဝဲဒၣ်ဘၣ်, ဘၣ်ခီဝဲဒၣ်တၢ်ဆၢကတီၢ်သ့ၣ်တဖၣ်အိၣ်ဝဲအဃိန့ၣ် တဘျီဘျီန့ၣ် ပသးလီၤဘှံးသ့ဝဲဒၣ်လၢတၢ်လဲၤခီဖျိအံၤအဖီခိၣ်န့ၣ်လီၤ. ဘၣ်ဆၣ်ပၢ်ယွၤဧၢ, သုတမ့ၢ်ပှၤသ့ၣ်တဖၣ်လၢ ဟ့ၣ်တၢ်ဆူလၢတၢ်မူပူၤတဂ့ၤဒီး မ့မ့ၢ်တခီန့ၣ် ကမ့ၢ်ခရံာ်ဖိလံၤပျဲၢ်ဘီၣ်သ့ၣ်တဖၣ်လၢ အိၣ်ဒီးတၢ်အဲၣ်နၤတၢ်နာ်နၤ ယိာ်ထီၣ်လၢတၢ်သန့ၤသးလၢနၤ, ဒီးတၢ်ကီတၢ်ခဲတၢ်ကွၢ်ဆၢၣ်မဲာ်မ့ၢ်အိၣ်ဒ်လဲၣ်ဘၣ်ဆၣ်လၢတၢ်ဖံးတၢ်မၤပူၤန့ၣ် ကမ့ၢ်ပှၤသ့ၣ်တဖၣ်လၢ ဃ့တၢ်ဂံၢ်တၢ်ဘါခူသူၣ်လၢကစၢ်သးဘိယွၤ ဒီးကစၢ်ကအိးထီၣ်န့ၢ်တၢ်ဆိၣ်ဂ့ၤအပဲတြီတဆၢတူၢ်တဆၢတူၢ်ဖိ, ဒီးအဝဲသ့ၣ်ကဖံးဘၣ်မၤဘၣ်တၢ်ဂ့ၤဂ့ၤဘၣ်ဘၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. လၢတၢ်ကွၢ်ဆၢၣ်မဲာ် တၢ်လဲၤခီဖျိတၢ်အိၣ်သးတဘီၣ်တညီဆၢကတီၢ်ဒၣ်လဲာ်န့ၣ် ပၢ်ယွၤကဟ့ၣ်အီၤတၢ်ဖံးတၢ်မၤလၢအကြၢးဒီးအီၤ, ဒီးအဝဲသ့ၣ်ကမၤဘၣ်ဒၣ် တဆီဘၣ်တဆီ တဆီဘၣ်ဆီ သုတအိၣ်ဘှံးဘၣ်နီတဂၤတဂ့ၤသ့စ့ၢ်ကီး ပၢ်ယွၤဧၢ, ဆိၣ်ဂ့ၤဘၣ်ခရံာ်ဖိလံၤပျဲၢ်ဘီၣ် ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ် ကိးဒံနီၢ်ဂၤဒဲးန့ၣ်တက့ၢ်. ဒ်န့ၣ်အသိးလီၤပၢ်ယွၤဧၢ, ပှၤလၢအဖံးအီၣ်မၤအီၣ်တၢ်လၢ စဲးဖီကဟၣ်သ့ၣ်တဖၣ်စ့ၢ်ကီးအိၣ်ဝဲဒၣ်န့ၣ်လီၤ. ပၢ်ဧၢ, ဆိၣ်ဂ့ၤအီၤတၢ်ဖံးတၢ်မၤလၢစဲးဖီကဟၣ်တၢ်သူစွဲဝဲဒၣ်န့ၣ် အဝဲသ့ၣ်ကဘၣ်မၤသကိးတၢ်ဒီးခိၣ်နၢ်သ့ၣ်တဖၣ် ကိးကပၤဒဲးစ့ၢ်ကီးအိၣ်ဝဲ. အဃိန့ၣ်လၢတၢ်ဖံးတၢ်မၤပူၤဒၣ်လဲာ်န့ၣ် ယွၤကဆိၣ်ဂ့ၤဆှၢအီၤလဲၤဃုာ်တၢ်ဒီးအီၤ တၢ်ရ့လိာ်ဘၣ်ထွဲဒီး ပှၤမၤသကိးတၢ်သ့ၣ်တဖၣ် ကမ့ၢ်တၢ်ရ့လိာ်ဘၣ်ထွဲန့ၣ် လၢဟဲစိာ်န့ၢ်အီၤတၢ်ဆိၣ်ဂ့ၤကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. ဒ်န့ၣ်အသိးစဲးဖီကဟၣ်လၢအဝဲသ့ၣ်ကသူဝဲဆှၢဝဲသ့ၣ်တဖၣ် အိၣ်စ့ၢ်ကီးဒီး ကပူၤဖျဲးစ့ၢ်ကီးဒီးတၢ်ဟးဂူာ်ဟးဂီၤသ့ၣ်တဖၣ်ကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. အံးထွဲကွၢ်ထွဲအီၤ လဲၤဃုာ်တၢ်ဒီးပၢအီၤဆှၢအီၤလၢတၢ်ဖံးတၢ်မၤပူၤ အဒိၣ်အါန့ၣ် ကမ့ၢ်ပှၤသ့ၣ်တဖၣ်လၢဃ့တၢ်ဂံၢ်တၢ်ဘါခူသူၣ်လၢကစၢ်သးဘိယွၤဒီး ယွၤကမၤတၢ်လီၤလးအဝဲသ့ၣ်တဖၣ်အဂီၢ်, ဒီးကမ့ၢ်ပှၤသ့ၣ်တဖၣ်လၢပလၢၢ်ဘၣ်ကစၢ်တၢ်ဆိၣ်ဂ့ၤဒီးဂံၢ်ထီၣ်တၢ်ဆိၣ်ဂ့ၤလၢအဘၣ်ဒီးစံးဘျုးစံးထီၣ်ပတြၢၤကစၢ်ထီဘိဒီးထီဘိ တကးဒံးဘၣ်ဒ်နီၢ်ခိတကပၤဂဲၤလိာ်ဝဲအဂ့ၤကတၢၢ်အသိးန့ၣ် နီၢ်သးတကပၤစ့ၢ်ကီး ကမ့ၢ်ပှၤသ့ၣ်တဖၣ်လၢ ဂဲၤလိာ်ကျဲးစၢးမၤသကိးတၢ်လၢခရံာ်တၢ်အိၣ်ဖှိၣ်တၢ်ဒိၣ်ထီၣ်အဂီၢ်လၢတၢ်သးတဖျၢၣ်ဃီကသ့စ့ၢ်ကီး မၤစၢၤဘၣ်န့ၣ်တက့ၢ်. တၢ်ဘၣ်ဘျုးအဖီခိၣ်စ့ၢ်ကီး သုတသးပ့ၤနီၣ်ကစၢ်သးဘိယွၤလၢတၢ်မူပူၤတဂ့ၤ သ့စ့ၢ်ကီးပၢ်ယွၤဧၢ, ဆိၣ်ဂ့ၤဆှၢဘၣ် ခရံာ်ဖိလံၤပျဲၢ်ဘီၣ်ကိးဒံနီၢ်ဂၤဒဲး တၢ်အိၣ်ဖှိၣ်ဖိလံၤလၢအိၣ်သူၣ်လီၤသးလၢတၢ်ကတီၢ်ကိးဒံနီၢ်ဂၤဒဲးန့ၣ်တက့ၢ်. ပၢ်ဧၢ, ဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီးဒ် ပှၤတနီၤဒုးကမ့ၢ်ဝဲဒၣ်ပှၤလၢသိၣ်လိတၢ်သ့ၣ်တဖၣ်န့ၣ်လီၤ. လၢတၢ်သိၣ်လိအပူၤစ့ၢ်ကီး ခီဖျိလၢထံကီၢ်တၢ်အိၣ်သးတၢ်တဘၣ်လီၢ်ဘၣ်စးအဃိသတးန့ၣ် တၢ်ကီတၢ်ခဲသ့ၣ်တဖၣ်အိၣ်ထီၣ်ဝဲဒၣ်လၢတၢ်သိၣ်လိသ့ၣ်တဖၣ်စ့ၢ်ကီးအိၣ်ဝဲ, ဘၣ်ဆၣ်ပၢ်ယွၤဧၢ, ဆိၣ်ဂ့ၤဘၣ်ပှၤလၢဟ့ၣ်လီၤသးလၢတၢ်သိၣ်လိမၤယုာ်တကပၤကိးဒံနီၢ်ဂၤဒဲးစ့ၢ်ကီး ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ တၢ်သူၣ်ခုသးခုတၢ်သူၣ်မံသးမုာ်န့ၣ်တက့ၢ်. ဒ်န့ၣ်အသိးအိၣ်စ့ၢ်ကီးဒီး ပခရံာ်တၢ်အိၣ်ဖှိၣ်အိၣ်စ့ၢ်ကီးဒီးဝဲၤကျိၤတကျိၤဘၣ်တကျိၤန့ၣ်လီၤ. ပသ့ၣ်နီၣ်ဆၢဂ့ၤဆၢဝါဘၣ်ဝဲၤကျိၤတကျိၤဘၣ်တကျိၤ, အိၣ်စ့ၢ်ကီးဒီးပသးစၢ်ဝဲၤကျိၤ ပှၤလၢတီခိၣ်ရိၣ်မဲဒ်မ့ၢ် ပပုၢ်သရၣ်ဟ့ၣ်သါန့ၣ်လီၤ. ပၢ်ယွၤဧၢ, ဆိၣ်ဂ့ၤအီၤ အဝဲမ့ၢ်ဒံးဒၣ်သရၣ်သးစၢ်ဒ်န့ၣ်လီၤ. တၢ်မုၢ်လၢ်ကွၢ်စိဆူညါစ့ၢ်ကီးကအိၣ်ဝဲဒၣ်အါမးန့ၣ်လီၤ. ဒ်န့ၣ်အသိး ကအိၣ်စ့ၢ်ကီးဒီးတၢ်ကွၢ်စိတၢ်မုၢ်လၢ်လၢကဆဲးမၤလိတၢ်သ့ၣ်တဖၣ်စ့ၢ်ကီး ဘၣ်သ့ၣ်သ့ၣ်ကအိၣ်ဝဲဒၣ် ကတဲာ်ကတီၤက့ၤတၢ်ဆိၣ်ဂ့ၤအဂ့ၤကတၢၢ်လၢအဂီၢ် ဒ်အမုၢ်လၢ်ဝဲအသိးန့ၣ် မုၢ်တနံၤကစၢ်ကကတဲာ်ကတီၤန့ၢ်တၢ်ဆိၣ်ဂ့ၤအကျဲဒီး တၢ်မုၢ်လၢ်သ့ၣ်တဖၣ်ကလၢထီၣ်ပှဲၤထီၣ်ဝဲ ဒီးခါဆူညါကဟ့ၣ်လီၤအါထီၣ်ဘၣ်ဒံးသးလၢဘီမုၢ်တၢ်သးခုကစီၣ်အဂီၢ် ဒိၣ်ဒိၣ်မုၢ်မုၢ်ကသ့ မၤစၢၤဘၣ်န့ၣ်တက့ၢ်. ပှၤလၢဘၣ်ထွဲဒီးဒ်မ့ၢ်ပဒ့မုၣ်သရၣ်မုၣ်မူလ့စ့ၢ်ကီး ပထံၣ်ဘၣ်လၢ အဝဲလၢတၢ်အိၣ်ဖှိၣ်ပူၤစ့ၢ်ကီး အိၣ်ဒီးမူဒါအါမးလၢပိာ်မုၣ်ဝဲၤကျိၤမ့ၢ်ဂ့ၤ သးစၢ်တကပၤမ့ၢ်ဂ့ၤန့ၣ်လီၤ. ဒီးမ့ၢ်ပပုၢ်တဂၤလၢ အဝဲ ဖျဲးဝဲဒၣ်ဒိၣ်မး တၢ်စံးတၢ်ကတိၤတၢ်ခဲလၢာ်န့ၣ် ထုးသူၣ်ထုးသးဝဲဒၣ်ပဝဲ ယွၤပှၤဂီၢ်မုၢ်သ့ၣ်တဖၣ်န့ၣ်လီၤ. အဃိန့ၣ် ဒ်ကစၢ်ဟ့ၣ်အီၤတၢ်လၢ်ဖိဒီး အဝဲဒိးသူၣ်လီၤဘၣ်အသးအသိးန့ၣ် ခါဆူညါစ့ၢ်ကီး ကစၢ်ကဆိၣ်ဂ့ၤဒံးအီၤ ဒီးကဒိးသူၣ်လီၤဘၣ်အသးအါန့ၢ်ဒံးအလီၢ်အဒိၣ်အါ ဒ်မ့ၢ်မိၢ်တဂၤအသိး ကအိၣ်ဂံၢ်အိၣ်ဘါအိၣ်ဆူၣ်အိၣ်ချ့ဝဲဒၣ် လၢတၢ်ဒုးအိၣ်ထီၣ်ဖိသ့ၣ်တဖၣ်အပူၤစ့ၢ်ကီး ကစၢ်ကဟ့ၣ်ဘၣ်တၢ်ကူၣ်သ့လၢအပှဲၤန့ၣ်တက့ၢ်. ဖိမုၣ်ဖိခွါခံဂၤလၢကစၢ်ဟ့ၣ်န့ၢ်သါအီၤစ့ၢ်ကီး ကအိၣ်ဂံၢ်ဘါအိၣ်ဆူၣ်အိၣ်ချ့ဝဲဒၣ် ကဒိၣ်ထီၣ်ပှဲၤဒီးတၢ်နုာ်လီၤနၤလိၤ တၢ်ယူးယီၣ်ပာ်ကဲမိၢ်ပၢ်သရၣ်သမါ မုၢ်တနံၤကကဲဒီးတၢ်လၤတၢ်ကပီၤလၢကစၢ်သးဘိယွၤအဂီၢ်ကသ့စ့ၢ်ကီး မၤစၢၤဘၣ်န့ၣ်တက့ၢ်. ဒ်န့ၣ်အသိး ပပုၢ်သရၣ်နီၢ်ကစၢ်ဒၣ်ဝဲလၢတၢ်ရ့လိာ်ဘၣ်ထွဲသူၣ်ဘီၣ်သးစၢ်အပူၤဒၣ်လဲာ်န့ၣ် ပၢ်ယွၤဧၢ ဟ့ၣ်အီၤတၢ်ကူၣ်သ့ မ့ၢ်ဂ့ၤဒ်လဲၣ် စိၤဆၢကတီၢ်ခဲအံၤ သူၣ်ဘီၣ်သးစၢ်သ့ၣ်တဖၣ်န့ၣ် ပထံၣ်ဘၣ်လၢ ကျဲအိၣ်ဝဲဒၣ်အါမးလၢ ထူယံၤအီၤဒီးတၢ်ဘူၣ်တၢ်ဘါန့ၣ်လီၤ. အဃိန့ၣ် လၢတၢ်ဟ့ၣ်လီၤသးတၢ်ပၢဆှၢ အဝဲဒၣ်သူၣ်ဘီၣ်သးစၢ်သ့ၣ်တဖၣ်အပူၤန့ၣ် ကစၢ်ကအိၣ်ဒီးအီၤ ကစၢ်ကလဲၤဃုာ်တၢ်ဒီးအီၤ တဘျီစ့ၢ်ကီး သးကလီၤဘှါဝဲဒၣ်ကအိၣ်စ့ၢ်ကီး ဘၣ်ဆၣ်ကစၢ်ကတိၤ ကစၢ်ကကတိၤကသွံခူသူၣ်တၢ်ဒီးအီၤ ဒီးကသးခုသးမုာ်ဘၣ်ဝဲလၢ ဂဲၤလိာ်ဟ့ၣ်လီၤဘၣ်ဒံးအသးလၢတၢ်သးခုကစီၣ်အတၢ်ဖံးတၢ်မၤပူၤကသ့စ့ၢ်ကီး မၤစၢၤဘၣ်န့ၣ်တက့ၢ်. ဒ်န့ၣ်အသိး အဝဲလၢ ဝဲၤကျိၤစ့ၢ်ကီးအိၣ်ဒီးတၢ်ဖံးတၢ်မၤသ့ၣ်တဖၣ် တနံၤဘၣ်တနံၤတၢ်ပာ်လီၤတၢ်ရဲၣ်တၢ်ကျဲၤသ့ၣ်တဖၣ် ကကဲထီၣ်လိၣ်ထီၣ်ဝဲဒၣ် ကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. အိၣ်စ့ၢ်ကီးဒီးပိာ်မုၣ်ဝဲၤကျိၤန့ၣ်လီၤ. ပှၤလၢဟ့ၣ်လီၤသးဒ်မ့ၢ်ပဝဲၢ်မုၣ်သရၣ်မုၣ်ဟဲဆၢ ဒ်ဒီးပိာ်မုၣ်ခိၣ်နၢ် ပှၤမၤသကိးတၢ်ကိးဒ်နီၢ်ဂၤဒဲး ပဆၢဂ့ၤဆၢဝါလၢတၢ်ထုကဖၣ်န့ၣ်လီၤ. အဝဲသ့ၣ်တဖၣ်ပထံၣ်ဘၣ်ဒ်မ့ၢ်မိၢ်သ့ၣ်တဖၣ်စ့ၢ်ကီး မိၢ်သ့ၣ်တဖၣ်ဒီးပိာ်မုၣ်ဝဲၤကျိၤအသိးန့ၣ် ပထံၣ်ဘၣ်လၢအဝဲသ့ၣ်ဃ့ၢ်လၢညါဒီး ကဲထီၣ်တၢ်ကွၢ်လိလၢပဂီၢ်ဒိၣ်မး မ့ၢ်ဂ့ၤဒ်လဲၣ် အဝဲသ့ၣ်ဟ့ၣ်လီၤမၤသကိးတၢ် တမ့ၢ်ထဲလၢတၢ်ဘူၣ်တၢ်ဘါသနာ်ဘၣ် အိၣ်စ့ၢ်ကီးဒီးတၢ်ဟးဟ့ၣ်ဂံၢ်ဟ့ၣ်ဘါဝဲဒၣ် ပှၤဘၣ်ဆူးဘၣ်ဆါမ့ၢ်ဂ့ၤ ဟးဘူၣ်သကိးဘါသကိးတၢ် ဒီးကဲထီၣ်မၤတၢ်ဂံၢ်တၢ်ဘါစ့ၢ်ကီးန့ၣ်လီၤ. အဃိန့ၣ် ပဆၢဂ့ၤဆၢဝါအီၤ တနံၤဘၣ်တနံၤစ့ၢ်ကီး ပိာ်မုၣ်ဝဲၤကျိၤ အိၣ်စ့ၢ်ကီးဒီးတၢ်မၤလိမၤဒိး အိၣ်စ့ၢ်ကီးဒီး တၢ်ဒုးတၢ်အီၣ် တဘျီဘၣ်တဘျီ ယွၤကဆိၣ်ဂ့ၤအီၤ တၢ်ဖံးတၢ်မၤလၢအပာ်လီၤဝဲသ့ၣ်တဖၣ် တုၤမ့ၢ်န့ၣ်ကတၢၢ်ဒီးတၢ်ခဲလၢာ်ကကဲထီၣ်လိၣ်ထီၣ်ဒီး ခံကွၢ်စီၤကွၢ်က့ၤဝဲအဆၢကတီၢ်န့ၣ် ကဒိးန့ၢ်ဘၣ်တၢ်သးခုတၢ်သးမုာ် ကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်ပှၤလၢမၤသကိးတၢ်ကိးဒံဒီးဂၤဒဲး ကအိၣ်ဒီးတၢ်အဲၣ်တၢ်နၢ်ပၢၢ်လိာ်သးတသးတဖျၢၣ်ဃီကသ့စ့ၢ်ကီး မၤစၢၤဘၣ်န့ၣ်တက့ၢ်. ပၢ်ဧၢ, အိၣ်စ့ၢ်ကီးဒီးခးတၢ်ဝဲၤကျိၤ ပသ့ၣ်နီၣ်လၢတၢ်ထုကဖၣ်န့ၣ်လီၤ. ပသရၣ်မုၣ်သ့ၣ်တဖၣ် တၢ်ဟ့ၣ်လီၤသးလၢခးတၢ်ဝဲၤကျိၤ မ့ၢ်ဂ့ၤဒ်လဲၣ် ခးတၢ်ဝဲၤကျိၤ ပဟ့ၣ်လီၤပသးတမ့ၢ်တၢ်လၢအညီဘၣ်, တၢ်ဘၣ်ထွဲဒီးဖိဒံဖိသၣ်သ့ၣ်တဖၣ် တဘျီဘျီန့ၣ်လီၤဘှါစ့ၢ်ကီးန့ၣ်လီၤ. ဘၣ်ဆၣ်ပထံၣ်ဘၣ်လၢ အဝဲသ့ၣ်တဖၣ်န့ၣ် ထီဘိန့ၣ်ဂဲၤလိာ်ဝဲ ပှဲၤဒီးတၢ်သူၣ်စူၤသးစူၤန့ၣ်လီၤ. အဃိန့ၣ် ပစံးဘျုးနၤဒိၣ်မးလၢနဟ့ၣ်သါန့ၢ်ပှၤခိၣ်နၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ် မ့ၢ်ဂ့ၤဒ်လဲၣ် ခးတၢ်ဝဲၤကျိၤအံၤ မ့ၢ်တၢ်လၢအသူၣ်လီၤန့ၢ်ဖိပလံၤသ့ၣ်တဖၣ် တၢ်စူၢ်တၢ်နာ် တၢ်ဒုးသ့ၣ်ညါကစၢ်ယွၤအဆိကတၢၢ်အဃိန့ၣ် ပဆၢဂ့ၤဆၢဝါဘၣ်ပသရၣ်မုၣ်လၢဟ့ၣ်လီၤသးကိးဒံနီၢ်ဂၤဒဲး မ့ၢ်လီၤဘှါဘၣ်ဆၣ်သုတစးလီၤအဂံၢ်အဘါတဂ့ၤ, ကဃ့တၢ်ဂံၢ်တၢ်ဘါစိၤစိၤလၢကစၢ်သးဘိယွၤ ဒီးကသးခုသးမုာ် ကသးခုသးမုာ်ဘၣ်ဝဲဒၣ်လၢ မ့ၢ်ပှၤသ့ၣ်တဖၣ်လၢသူၣ်လီၤန့ၢ်ဖိသ့ၣ်တဖၣ်တၢ်စူၢ်တၢ်နာ်အဆိကတၢၢ်, ဒီးတၢ်မူခါဆူညါစ့ၢ်ကီး ကဘၣ်ဘျုးဘၣ်ဆိၣ်ဂ့ၤအါန့ၢ်အလီၢ်ကသ့စ့ၢ်ကီး မၤစၢၤဘၣ်န့ၣ်တက့ၢ်. ပၢ်ယွၤဧၢ, ဒ်န့ၣ်အသိးစ့ၢ်ကီးဒီးပၢ်သ့ၣ်တဖၣ်န့ၣ်လီၤ. ပထံၣ်ဘၣ်လၢတၢ်လီၢ်တတီၤအံၤ ပၢ်သ့ၣ်တဖၣ် အဝဲသ့ၣ်တဖၣ် ဘူၣ်သကိးဘါသကိး မၤလိသကိးကစၢ်ယွၤအကလုၢ်ကထါ သူၣ်ဝံၣ်သးဆၢသကိး ဒီးကဲထီၣ်မးတၢ်သူၣ်မံသးမုာ်လၢပဂီၢ်န့ၣ်လီၤ. ဒ်အဂဲၤလိာ် ဒ်အဝဲသ့ၣ်ဟ့ၣ်ဆၢဟ့ၣ်ကတီၢ် ဒီးဟ့ၣ်လီၤသးလၢဘီမုၢ်တၢ်သးခုကစီၣ်အဂီၢ် ဒီးမၤလၤကပီၤဆၢက့ၤကစၢ်သးဘိယွၤအသိးန့ၣ် ခါဆူညါစ့ၢ်ကီး ကစၢ်ဆိၣ်ဂ့ၤဆှၢအီၤ ကဘၣ်ဘျုးဘၣ်ဖှိၣ်အါန့ၢ်ဒံးအလီၢ် တကးဒံးဘၣ် ပၢ်ဝဲၤကျိၤအံၤန့ၣ် ကဒိၣ်ထီၣ်ဆူၣ်ထီၣ်အါန့ၢ်ဒံးအလီၢ်ကသ့စ့ၢ်ကီး မၤစၢၤဘၣ်န့ၣ်တက့ၢ်. ပၢ်ယွၤဧၢ, ပမိၢ်ခရံာ်တၢ်အိၣ်ဖှိၣ်တဖှိၣ်အံၤ အိၣ်စ့ၢ်ကီးဒီးသိလ့ၣ်သ့ၣ်တဖၣ်န့ၣ်လီၤ. ပထံၣ်ဘၣ်လၢခဲအံၤဒုး သိသ့ၣ်တဖၣ်မ့ၢ်တၢ်ကီတၢ်ခဲဒိၣ်မးန့ၣ်လီၤ. ဘၣ်ဆၣ်ပထံၣ်ဘၣ်လၢ သိလ့ၣ်သ့ၣ်တဖၣ်ဖဲ စိာ်ဆှၢမၤစၢၤဘၣ်ဝဲဒၣ် ပှၤဘၣ်ကီဘၣ်ခဲသ့ၣ်တဖၣ်အဃိသတးန့ၣ် ကစၢ်ကဆိၣ်ဂ့ၤကတဲာ်ကတီၤန့ၢ်ဘၣ်သိသ့ၣ်တဖၣ် တၢ်ခဲလၢာ်ကလဲၤသးဘၣ်ဘျိးဘၣ်ဒါ ကဒိးန့ၢ်ဘၣ်ဝဲဒၣ်ဂ့ၤဂ့ၤဘၣ်ဘၣ် မၤစၢၤဘၣ်န့ၣ်တက့ၢ်. သိလ့ၣ်သ့ၣ်တဖၣ်စ့ၢ်ကီး ကပူၤဖျဲးဒီးတၢ်ဟးဂူာ်ဟးဂီၤ တၢ်ဘၣ်ဒိဘၣ်ထံးအကလုာ်မျိုးကသ့စ့ၢ်ကီး မၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်ပှၤလၢအနီၢ်သိလ့ၣ်ကိးဒံနီၢ်ဂၤဒဲးစ့ၢ်ကီး ပၢ်ယွၤကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ သးသဒ့းလၢအ ဂ့ၢ်တၢ်လဲၤတၢ်က့ၤတဘျီဘၣ်တဘျီအပူၤန့ၣ် ယွၤကစိာ်ဆှၢအီၤ ကပူၤဖျဲးဒီးတၢ်ဘၣ်ဒိဘၣ်ထံး မုၣ်ကီၤလံၢ်တၢ်တြီမၤတံာ်တာ် မၤစၢၤဘၣ်န့ၣ်တက့ၢ်. ကအိၣ်ဂံၢ်ဘါအိၣ်ဆိးချ့ဝဲဒၣ်ဒီးသူၣ်ခုသးခု သူၣ်မံသးမုာ်ဘၣ်ဒ်လဲၣ် မၤဘၣ်တၢ်သးခုကစီၣ် ခီဖျိလၢတၢ်ဆှၢဘၣ်ဝဲဒၣ် ပဘၣ်ကီဘၣ်ခဲ တၢ်ဆှၢဘၣ်ဝဲဒၣ်ပှၤလၢအလိၣ်တၢ်မၤစၢၤသ့ၣ်တဖၣ်ကသ့စ့ၢ်ကီး မၤစၢၤဘၣ်န့ၣ်တက့ၢ်. ဒ်န့ၣ်အသိးလီၤ ပၢ်ယွၤဧၢ, ပဃ့ဒီးတၢ်လၢနၤအံၤ ပခရံာ်တၢ်အိၣ်ဖှိၣ်အံၤအိၣ်စ့ၢ်ကီးဒီးတၢ်မၢလီၤစ့ၢ်ကီးန့ၣ်လီၤ. တၢ်မၢလီၤတတီၤအံၤစ့ၢ်ကီး ဆိၣ်ဂ့ၤဘၣ်ပှၤလၢဟ့ၣ်လီၤသးသ့ၣ်တဖၣ်ကိးဒ်နီၢ်ဂၤဒဲး, မ့ၢ်ဂ့ၤဒဲးတၢ်မၢလီၤတမ့ၢ်ပှၤလၢစူၢ်က့ၤနာ်က့ၤတၢ်သ့ၣ်တဖၣ်ပာ်ဖှိၣ်အသးအါဘၣ်, မ့ၢ်တခီန့ၣ် ပဘၣ်လဲၤ ဟ့ၣ်လီၤပသး ဒီးမၤသကိးတၢ်လၢပှၤလၢတထံၣ်ကသ့ၣ်ညါကစၢ်ခရံာ်သ့ၣ်တဖၣ်အကျါန့ၣ်လီၤ. အဃိန့ၣ် ပၢ်ယွၤကဆိၣ်ဂ့ၤဘၣ်ပှၤလၢဟ့ၣ်လီၤသးကိးဒ်နီၢ်ဂၤဒဲး, တၢ်မူသကဲးပဝး တၢ်ဆၢရဲၣ်ဆ့ၣ်နီၤ တၢ်စံးတၢ်ကတိၤတၢ်ခဲလၢာ်န့ၣ် ကလီၣ်ဖျါထီၣ်ကစၢ်တၢ်အဲၣ် ကစၢ်တၢ်သးကညီၤ ကလီၣ်ဖျါထီၣ်ဒံးကစၢ်သးဘိယွၤအလၤကပီၤ ကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. ဒ်န့ၣ်အသိးလၢတၢ်ဟ့ၣ်လီၤသးအပူၤစ့ၢ်ကီး တၢ်ကီတၢ်ခဲ တၢ်ကွၢ်ဆၢၣ်မဲာ်သ့ၣ်တဖၣ် ကအိၣ်ဝဲဒၣ်အါကလုာ်အါမံၤန့ၣ်လီၤ. သုတတ့ၢ်စၢ်လီၤအဂံၢ်အဘါတဂ့ၤ, မ့ၢ်တခီန့ၣ် ကလုၢ်ထီၣ်ပာ်စီဆှံအါထီၣ်သး ကတိၤခူသူၣ်တၢ်ဒီးကစၢ်သးဘိယွၤအါန့ၢ်ဒံးအလီၢ် ဒီးကဘၣ်ဘျုးဘၣ်ဆိၣ်ဂ့ၤလၢတၢ်ဟ့ၣ်လီၤသးအပူၤ ကဒိးန့ၢ်ဘၣ်ဒံးတၢ်သူၣ်မံသးမုာ် ဒီးမုၢ်ကူၣ်ဝဲတနံၤတၢ်မၢလီၤအံၤ ကကဲထီၣ်ဒံးတၢ်အိၣ်ဖှိၣ်ကသ့စ့ၢ်ကီး ပၢ်ယွၤဧၢ, ဆိၣ်ဂ့ၤဘၣ်န့ၣ်တက့ၢ်. ဒ်န့ၣ်အသိးလီၤ ပၢ်ယွၤဧၢ, ပမိၢ်ခရံာ်တၢ်အိၣ်ဖှိၣ်တဖုအံၤ အတၢ်အပူၤန့ၣ် တၢ်လိၣ်ဘၣ်သ့ၣ်တဖၣ်ကအိၣ်ဝဲဒၣ်အါမးန့ၣ်လီၤ. လၢတၢ်သူၣ်ထီၣ်ဘှီထီၣ်သ့ၣ်တဖၣ်တကပၤစ့ၢ်ကီး ကလိၣ်ဝဲဒၣ် လၢတၢ်ကမၤဂ့ၤထီၣ်တၢ်သူၣ်ထီၣ်ဘှီထီၣ်သ့ၣ်တဖၣ်စ့ၢ်ကီး တၢ်လိၣ်ဘၣ်သ့ၣ်တဖၣ်ကအိၣ်ဝဲ ကတဲာ်ကတီၤက့ၤတၢ်ဆိၣ်ဂ့ၤအဂ့ၤကတၢၢ် ဒီးမၤလၢပှဲၤန့ၢ်ဘၣ်က့ၤ ခရံာ်တၢ်အိၣ်ဖှိၣ်တဖုအံၤအတၢ်လိၣ်ဘၣ်လၢတၢ်ကိးကပၤဒဲးန့ၣ်တက့ၢ်. အိၣ်စ့ၢ်ကီးဒီးပှၤလၢဟ့ၣ်လီၤသးလၢအမ့ၢ်ဝဲဒၣ်ပှၤလၢ ဖီၣ်တ့ၢ်အီၤတၢ်သ့ၣ်တဖၣ်န့ၣ်လီၤ. ပသ့ၣ်နီၣ်အီၤလၢတၢ်ထုကဖၣ် အဝဲသ့ၣ်တဖၣ် စးထီၣ်လၢပဝဲသ့ၣ်တဖၣ်ဖဲအိၣ်ကဒုန့ၣ် အဝဲသ့ၣ်တဖၣ်ဘၣ်ဟ့ၣ်လီၤသးလၢ တၢ်ဖီၣ်တ့ၢ်အီၤတကးဒံးဘၣ် တၢ်ဖံးတၢ်မၤတခါဘၣ်တခါန့ၣ် အဝဲသ့ၣ် တၢ်ရဲၣ်တၢ်ကျဲၤတဘျီဘၣ်တဘျီန့ၣ် အဝဲသ့ၣ်ဘၣ်ဟ့ၣ်လီၤသးလၢတၢ်လီၢ်ခံ ပမ့ၢ်တထံၣ်ဖျါအီၤလၢတၢ်မဲာ်ညါဘၣ်ဆၣ်လၢတၢ်လီၢ်ခံန့ၣ် အဝဲသ့ၣ်မၤဝဲဒၣ်အဂ့ၤဒီးအဂ့ၤကတၢၢ်အဃိန့ၣ် ကဲထီၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤလၢခရံာ်တၢ်အိၣ်ဖှိၣ် တၢ်ဖံးတၢ်မၤသ့ၣ်တဖၣ်အဂီၢ်အဃိ ပဆၢဂ့ၤဆၢဝါဘၣ်ပှၤလၢဟ့ၣ်လီၤသးကိးဒ်နီၢ်ဂၤဒဲး ကအိၣ်ဂံၢ်ဘါအိၣ်ဆူၣ်ချ့ဝဲဒၣ် ပှၤလၢရဲၣ်ကျဲၤတၢ်စးထီၣ်လၢပဖံထူ ပမၤအဲၣ်ခုၣ်ဒီး ပုၢ်သ့ၣ်တဖၣ် ပဝဲၢ်မုၣ်သ့ၣ်တဖၣ် ပဒီပုၢ်ဝဲၢ်ဖိလံၤကိးဒ်နီၢ်ဂၤဒဲး ဖိမုၣ်ဖိခွါလၢမၤသကိးတၢ်ကိးဒ်နီၢ်ဂၤဒဲး အဝဲသ့ၣ်ခီဖျိလၢတၢ်ဟ့ၣ်လီၤသးအဃိသတးန့ၣ် ကဘၣ်ဘျုးဘၣ်ဆိၣ်ဂ့ၤအါန့ၢ်အလီၢ်ကသ့စ့ၢ်ကီး မၤစၢၤဘၣ်န့ၣ်တက့ၢ်. ကအိၣ်ဂံၢ်အိၣ်ဘါအိၣ်ဆူၣ်ချ့ဝဲဒၣ်တၢ်တိာ်တၢ်မုၢ်လၢ်ဆူညါသ့ၣ်တဖၣ် ကစၢ်ကဆိၣ်ဂ့ၤမၤလၢပှဲၤန့ၢ်ဘၣ်န့ၣ်တက့ၢ်. ဒ်န့ၣ်အသိး လၢပတၢ်ဟဲအိၣ်ဆၢကတီၢ်န့ၣ် အိၣ်စ့ၢ်ကီးဒီး ပဒီပုၢ်ဝဲၢ်သ့ၣ်တဖၣ်လၢအယူာ်ဃီၤစုထွဲတၢ်ဟ့ၣ်သ့ၣ်တဖၣ် ဒီးဟ့ၣ်မၤဘူၣ်မၤတီၢ်လုၢ်အီၣ်ဆီၣ်ထွဲပှၤသ့ၣ်တဖၣ်န့ၣ်လီၤ. တနီၤန့ၣ်မ့ၢ်ပှၤတဂၤ, တနီၤမ့ၢ်ဝဲဒၣ်တၢ်အိၣ်ဖှိၣ်သ့ၣ်တဖၣ်ဒီး တနီၤန့ၣ်မ့ၢ်တၢ်ကရၢကရိသ့ၣ်တဖၣ်န့ၣ်လီၤ. အဃိန့ၣ်ပၢ်ယွၤဧၢ, ပဆၢဂ့ၤဆၢဝါလၢတၢ်ထုကဖၣ်န့ၣ်လီၤ. အဝဲသ့ၣ်တဖၣ်လၢအတၢ်လုၢ်အီၣ်ဆီၣ်ထွဲတၢ်အဲၣ်တၢ်သးအိၣ် တၢ်ဟ့ၣ်တၢ်မၤဘူၣ်မၤတီၢ်အဃိသတးန့ၣ် သုတၢ်စံးလီၤစှၤလီၤသုတအိၣ်လၢတၢ်မူပူၤတဂ့ၤ. မ့ၢ်တခီန့ၣ် စုတံာ်တာ်ဖံးတၢ်မၤလၢအမၤဝဲသ့ၣ်တဖၣ် ကဘၣ်ဘျုးဘၣ်ဆိၣ်ဂ့ၤအါန့ၢ်ဒံးအလီၢ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ပဟ့ၣ်က့ၤအီၤတၢ်မနုၤမးတသ့ဘၣ်သ့ၣ်တမံၤန့ၣ် ပဆၢဂ့ၤဆၢဝါလၢတၢ်ထုကဖၣ်ထီဘိန့ၣ်လီၤ. ဖဲလဲၣ်တပူၤလၢ်လၢ် တၢ်ဖံးတၢ်မၤလၢအမၤဝဲတပူၤလၢ်လၢ် ကထံၣ်ဒီးတၢ်ဖံးတၢ်မၤကစၢ်လၢအဂ့ၤ ဒ်န့ၣ်အသိး တၢ်ဖံးတၢ်မၤလၢအမၤဝဲဖီခိၣ်န့ၣ် ယွၤကဆိၣ်ဂ့ၤအီၤ ယွၤကလူလီၤန့ၢ်အီၤတၢ်ဆိၣ်ဂ့ၤအဆၢတဖၣ်အဆၢ ဒီးကဒိးန့ၢ်ဘၣ်တၢ်သူၣ်မံသးမုာ် တၢ်သူၣ်ခုသးခုလၢတၢ်မူပူၤ အဒိၣ်အါကအိၣ်ဂံၢ်ဘါအိၣ်ဆူၣ်ချ့ဝဲဒၣ်ကသ့စ့ၢ်ကီး မၤစၢၤဘၣ်န့ၣ်တက့ၢ်. ပၢ်ယွၤဧၢ, ပဃ့ဒီးတၢ်လၢနၤအံၤ ပအိၣ်သ့ၣ်နီၣ်ဘၣ်စ့ၢ်ကီးဒ်လီၤလီၤဆီဆီ ပှၤလၢအချုးန့ၢ်ဘၣ်ဝဲဒၣ်နံၣ်အိၣ်ဖျဲၣ်သ့ၣ်တဖၣ်န့ၣ်လီၤ. တနံၤညါအံၤ လီၤလီၤဆီဆီ ဖိခွါ Blessing လၢနကစၢ်ဒၣ်ဝဲ အဝဲချုးန့ၢ်ဝဲဒၣ်နံၣ်အိၣ်ဖျဲၣ် သၢဂီၤလံန့ၣ်လီၤ. ပထံၣ်ဘၣ်လၢဖိခွါတဂၤအံၤ အတၢ်ဒိၣ်ထီၣ် ဆံးဒံးကတီၢ်န့ၣ် တၢ်ဆူးတၢ်ဆါမၤတံာ်တာ်အီၤအိၣ်ဝဲ ဘၣ်ဆၣ် ခီဖျိလၢကစၢ်ဘျုးကစၢ်တၢ်ဆိၣ်ဂ့ၤအဃိန့ၣ် လဲၤခီဖျိဘၣ်ဝဲ နံၣ်အိၣ်ဖျဲၣ်ဆၢက့ၤ ဒီးချုးန့ၢ်ဘၣ်ဝဲသၢဂီၤတဂီၤအံၤ ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်ချ့အဃိန့ၣ် ပစံးဘျုးနၤဒိၣ်မးန့ၣ်လီၤ. အဝဲတသ့ၣ်ညါဒ်စုစံးဆူထွဲစ့ၢ်ကီးဘၣ်. ပၢ်ယွၤဧၢ, ဆိၣ်ဂ့ၤဘၣ်ဖိဖိတဂၤအံၤ စးထီၣ်လၢ မိၢ်ဒၢလီၢ် ဒီးတုၤလၢ 3 နံၣ် ကစၢ်ဆှၢတ့ၢ်အီၤအသိးန့ၣ် တၢ်မူခါဆူညါစ့ၢ်ကီး ပာ်အါလီၤလၢကစၢ်သးဘိယွၤအစုပူၤ ကစၢ်ကနဲၣ်လိအကျဲ ကအိၣ်ဒီးတၢ်ဒိၣ်ထီၣ်တပတီၢ်ဘၣ်တပတီၢ်န့ၣ် ယွၤကဆိၣ်ဂ့ၤပၢပၢၤအီၤ ဒီးမုၢ်တနံၤန့ၣ် ဒ်မ့ၢ်ဖိခွါတဂၤအသိး ကကဲထီၣ်က့ၤတၢ်ဂံၢ်တၢ်ဘါ ဒီးကမ့ၢ်ပှၤတဂၤလၢ ကဲထီၣ်တၢ်လၤတၢ်ကပီၤလၢကစၢ်သးဘိယွၤအဂီၢ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်ချုးန့ၢ်ဝဲဒၣ်နံၣ်အိၣ်ဖျဲၣ်ဆၢက့ၤသၢဂီၤတဂီၤ ပှဲၤဒီးတၢ်ဆိၣ်ဂ့ၤအသိးန့ၣ် ခါ ဆူညါစ့ၢ်ကီး ကချုးန့ၢ်ဘၣ်အဂီၢ်တဖၣ်အဂီၢ် ပှဲၤဒီးယွၤဘျုးယွၤတၢ်ဆိၣ်ဂ့ၤကသ့စ့ၢ်ကီး ပၢ်ယွၤဧၢ, ဆိၣ်ဂ့ၤဘၣ်ဖိခွါဖိတဂၤအံၤန့ၣ်တက့ၢ်. ဒ်န့ၣ်အသိးပပုၢ်သရၣ်စတံနီၢ်ကစၢ်ဒၣ်ဝဲစ့ၢ်ကီးန့ၣ်လီၤ. ပၢ်ယွၤဆိၣ်ဆှၢတ့ၢ်အီၤ ဒီးတနံၤညါအံၤမ့ၢ်စ့ၢ်ကီး နံၤအိၣ်ဖျဲၣ်လၢအဝဲချုးန့ၢ်ဝဲဒၣ်န့ၣ်လီၤ. အဃိန့ၣ် ပၢ်ယွၤကဆှၢအီၤဒ်စးဆှၢတ့ၢ်အီၤ ဒီးပထံၣ်ဘၣ်လၢအိၣ်ဂံၢ်အိၣ်ဘါအိၣ်ဆူၣ်ချ့ဝဲအသိး မ့ၢ်ဝဲဒၣ်သးစၢ်တဂၤန့ၣ်လီၤ. တၢ်မူအပူၤန့ၣ် ကအိၣ်စ့ၢ်ကီးဒီးတၢ်မုၢ်လၢ်သ့ၣ်တဖၣ် တၢ်တိာ်သ့ၣ်တဖၣ်န့ၣ်လီၤ. ကတဲာ်ကတီၤက့ၤတၢ်ဆိၣ်ဂ့ၤအဂ့ၤတၢၢ်လၢအဂီၢ် ဒ်အတိာ်ပာ်ဝဲအသိးန့ၣ် ကစၢ်ကမၤလၢပှဲၤန့ၢ်ဘၣ်အီၤ တကးဒံးဘၣ်ဒ်အချုးန့ၢ်နံၤအိၣ်ဖျဲၣ်ဆၢက့ၤတနံၤအံၤ ပှဲၤဒီးတၢ်သးခုအသိးန့ၣ် ခါဆူညါစ့ၢ်ကီး ကပှဲၤ ကချုးန့ၢ်ဘၣ်ဝဲအဂီၢ်တဖၣ်အဂီၢ် ဒီးကမ့ၢ်ဖိခွါတဂၤလၢ မၤသးခုဘၣ်ဒ်မိၢ်ပၢ်ပှၤလၢအဘၣ်ထွဲဒီးကိးဒံနီၢ်ဂၤဒဲး ဒီးတၢ်မူခါဆူညါတၢ်လၢမုၢ်လၢ်သ့ၣ်တဖၣ် ကစၢ်ကမၤလၢပှဲၤန့ၢ်ဘၣ်အီၤ ဒီးအါကမ့ၢ်ဖိခွါတဂၤလၢ ဂ့ၤဒီးတၢ်ဆိၣ်ဂ့ၤလၢအဘၣ်အီၤ ဒီးစံးဘျုးစံးထီၣ်ပတြၢၤဒ်ကစၢ်သးဘိယွၤဒီး အိၣ်မူဒ်တၢ်ဘၣ်ယွၤအသးလၢတၢ်လဲၤခါဆူညါ ဒီးကချုးန့ၢ်ဘၣ်ဒီးအနံၤအိၣ်ဖျဲၣ်ဆၢက့ၤအဂီၢ်တဖၣ်အဂီၢ် ပှဲၤဒီးယွၤတၢ်ဆိၣ်ဂ့ၤသ့စ့ၢ်ကီး မၤစၢၤဘၣ်န့ၣ်တက့ၢ်. ဆိၣ်ဘၣ်စ့ၢ်ကီးပှၤလၢအဂုၤအဂၤသ့ၣ်တဖၣ်လၢချုးန့ၢ်နံၤအိၣ်ဖျဲၣ်ဆၢက့ၤသ့ၣ်တဖၣ်စ့ၢ်ကီး ကအိၣ်ဝဲဒၣ်အါမးန့ၣ်လီၤ. ခီဖျိလၢတၢ်ချုးန့ၢ်နံၤအိၣ်ဖျဲၣ်ဆၢက့ၤအံၤအဃိန့ၣ် ကမ့ၢ်ပှၤသ့ၣ်တဖၣ်လၢသ့သ့ၣ်ညါလီၤယွၤတၢ်စိာ်ဆှၢအီၤ ယွၤတၢ်ပၢပၢၤအီၤ ဒီးဂံၢ်ထီၣ်တၢ်ဆိၣ်ဂ့ၤလၢအဘၣ်အီၤဒီး အိၣ်မူအါထီၣ်လၢကစၢ်သးဘိယွၤအဂီၢ်ကသ့စ့ၢ်ကီး ပၢ်ယွၤဧၢ, ဆိၣ်ဂ့ၤဘၣ်ပှၤလၢအချုးန့ၢ်နံၤအိၣ်ဖျဲၣ်ကိးဒံနီၢ်ဂၤဒဲးန့ၣ်တက့ၢ်. အဒိၣ်အါဆိၣ်ဂ့ၤဘၣ်စ့ၢ်ကီးဒ် ပှၤလၢအချုးန့ၢ်ဘၣ်ဝဲဒၣ်နံၣ်သးခုသ့ၣ်တဖၣ်န့ၣ်လီၤ. နံၣ်သးခုသ့ၣ်တဖၣ်န့ၣ်လီၤ. မ့ၢ်ဂ့ၢ်ဒ်လဲၣ် ပၢ်ယွၤဧၢ, ပထံၣ်ဘၣ်လၢစိာ်ဆှၢကတီၢ်ခဲအံၤ တနံၣ်ဘၣ်တနံၣ် တၢ်လဲၤခီဖျိ တၢ်ကီတၢ်ခဲ တၢ်ကွၢ်ဆၢၣ်မဲာ်သ့ၣ်တဖၣ် အိၣ်ဝဲဒၣ်အါမး, အိၣ်ဝဲဒၣ်အါမးအဃိန့ၣ် တနံၣ်ဘၣ်တနံၣ်လၢတၢ်ချုးန့ၢ်နံၣ်သးခုအံၤန့ၣ် မ့တမ့ၢ်ဘၣ်လၢကစၢ်ယွၤတၢ်စိာ်ဆှၢပှၤန့ၣ် ပချုးန့ၢ်တသ့ဘၣ်. ပထံၣ်ဘၣ်လၢတၢ်ကီတၢ်ခဲ တၢ်ကွၢ်ဆၢၣ်မဲာ်အဃိသတးန့ၣ် တၢ်လီၤမုၢ်လီၤဖးသ့ၣ်တဖၣ်အိၣ်ဝဲဒၣ်အါမးန့ၣ်လီၤ. အဃိန့ၣ် ပဆၢဂ့ၤဆၢဝါဘၣ်ပှၤလၢအချုးန့ၢ်နံၣ်အိၣ်ဖျဲၣ်ကိးဒံနီၢ်ဂၤဒဲး, နံၣ်သးခုကိးဒံနီၢ်ဂၤဒဲးစ့ၢ်ကီး ကမ့ၢ်ပှၤသ့ၣ်တဖၣ်လၢ သီလိာ်အသးဒီးခါထီၣ်အတၢ်မူခါဆူညါလၢတၢ်အဲၣ်နၤပျံၤနၤ, တၢ်နာ်န့ၢ်နၤအါန့ၢ်လီၤ. တကးဒံးဘၣ် လၢဟံၣ်ပူၤဃီပူၤစ့ၢ်ကီး ကဒိးန့ၢ်ဘၣ်တၢ်သူၣ်ခုသးခု တၢ်သူၣ်မံသးမုာ် အါန့ၢ်ဒံးအလီၢ်, ဒီးကအိၣ်ဒီးတၢ်အဲၣ်တၢ်သးတီလိာ်သး အါန့ၢ်ဒံးအလီၢ်, ဒီးကချုးန့ၢ်ဘၣ်ဒ်နံၣ်သးခုခါဆူညါအဂီၢ်တဖၣ်အဂီၢ်ကသ့စ့ၢ်ကီး မၤစၢၤဘၣ်န့ၣ်တက့ၢ်. ပၢ်ယွၤဧၢ, ပအိၣ်သ့ၣ်နီၣ်ဘၣ်စ့ၢ်ကီးဒီး ပှၤဘၣ်ဆူးဘၣ်ဆါသ့ၣ်တဖၣ်န့ၣ်လီၤ. လီၤလီၤဆီဆီတဂီၤညါအံၤ ဒ်ပနၢ်ဟူဘၣ်တၢ်ထုကဖၣ်အဂ့ၢ်အသိးန့ၣ် ပပုၢ်ဒ့မုၣ်သရၣ်မုၣ် James နီၢ်ကစၢ်ဒၣ်ဝဲ ကကွဲးအိၣ်ဖျဲၣ်အသးတနံၤညါအံၤန့ၣ်လီၤ. ပၢ်ယွၤဧၢ, ကတဲာ်ကတီၤက့ၤတၢ်ဆိၣ်ဂ့ၤအဂ့ၤကတၢၢ်လၢအဂီၢ် တၢ်ကွဲးတၢ်ကၤတၢ်ခဲလၢာ်ကဘၣ်လီၢ်ဘၣ်စးဒီး ဖိဒီးမိၢ်ကထံၣ်လီၤသးပှဲၤဒီးတၢ်သူၣ်ခုသးခု တၢ်သူၣ်မံသးမုာ် သ့စ့ၢ်ကီး မၤစၢၤဘၣ်န့ၣ်တက့ၢ်. အံးထွဲကွၢ်ထွဲအီၤ လဲၤဃုာ်တၢ်ဒီးအီၤ ဟ့ၣ်အီၤသးတၢ်ဂံၢ်တၢ်ဘါ ကတိၤခူသူၣ်တၢ်ဒီးအီၤလၢတၢ်လဲၤခီဖျိအံၤအဖီခိၣ်, တကးဒံးဘၣ်ကသံၣ်သရၣ်လၢကကွဲးကါအီၤခဲလၢာ်စ့ၢ်ကီး ကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ တၢ်ကူၣ်သ့လၢခီဖျိသးလၢကစၢ်သးဘိယွၤန့ၣ်တက့ၢ်. ဒ်န့ၣ်အသိးအိၣ်စ့ၢ်ကီးဒီးပညါ ပဝဲၢ်မုၣ်ညါဘီၣ်နီၢ်ကစၢ်ဒၣ်ဝဲစ့ၢ်ကီးန့ၣ်လီၤ. ပနၢ်ဟူဘၣ်လၢကဘၣ်ကွဲးစ့ၢ်ကီးအသးန့ၣ်လီၤ. ပၢ်ယွၤဧၢ, ဆိၣ်ဂ့ၤအီၤ လဲၤဃုာ်တၢ်ဒီးအီၤ ဟ့ၣ်အီၤတၢ်သူၣ်ဒူသးဒူအလၢအပှဲၤ လၢတၢ်တူၢ်ဘၣ်ခီၣ်ဘၣ်တဘျီအံၤအဖီခိၣ်န့ၣ် ယွၤကကတိၤကသံတၢ်ဒီးအီၤ, ဒီးလၢတၢ်ကွဲးတၢ်ကါတဘျီအံၤအဖီခိၣ်စ့ၢ်ကီး တၢ်ခဲလၢာ်ကလဲၤသးဘၣ်ဘျီးဘၣ်ဒါ မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိး ဆိၣ်ဂ့ၤဘၣ်ပှၤလၢကကွၢ်ထွဲကိးဒံနီၢ်ဂၤဒဲးစ့ၢ်ကီး ကအိၣ်ဒီးတၢ်သူၣ်စူၤသးစူၤ ကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. ဒီးတုၤအကွဲးဝဲမ့ၢ်ဝံၤ ဒီးတၢ်ပူၤလီၢ်တၢ်ခဲလၢာ်ကဘျါက့ၤဂ့ၤဂ့ၤဘၣ်ဘၣ်, ဒီးကအိၣ်မူ ကသ့ဆိၣ်ဂ့ၤမၤဘျါဘၣ်အီၤဂ့ၤဂ့ၤဘၣ်ဘၣ်, ဒီးလၢတၢ်မူစ့ၢ်ကီးကမ့ၢ်ဖိမုၣ်တဂၤလၢ စံးဘျုးစံးထီၣ်ပတြၢၤကစၢ်သးဘိယွၤကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. ပၢ်ယွၤဧၢ, ဒ်န့ၣ်အသိးပှၤဘၣ်ဆူးဘၣ်ဆါအဂုၤအဂၤသ့ၣ်တဖၣ်အိၣ်ဝဲဒၣ် တနီၤန့ၢ်ဘၣ်တြီခံမိၢ်သ့ၣ်တဖၣ်အိၣ်ဝဲဒၣ်န့ၣ်လီၤ. တၢ်ပဆၢဂ့ၤဆၢဝါဘၣ်ပှၤလၢဘၣ်တြီခံမိၢ်ကိးဒံနီၢ်ဂၤဒဲး မ့ၢ်ဂ့ၤဒ်လဲၣ် တၢ်ဆၢကတီၢ်ခဲအံၤစ့ၢ်ကီးတၢ်ကိၢ်ဒိၣ်မး, ဒီးခံမိၢ်ကသံၣ်စ့ၢ်ကီး ပထံၣ်ဘၣ်လၢ တုၤမ့ၢ်ပတြီအီၤန့ၣ် ဂံၢ်ဘါမ့ၢ်တအိၣ်န့ၣ် ကဲထီၣ်တၢ်ကီတၢ်ခဲဖးဒိၣ်ညါန့ၣ်လီၤ. အဃိန့ၣ် ကစၢ်ကဟ့ၣ်ဘၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လၢ အဝဲသ့ၣ် တူၢ်ဝဲကန့ၢ်ခီၣ်ဝဲကကဲ လၢတၢ်တြီကသံၣ်တဘျီအံၤအဖီခိၣ် ကတြီဘၣ်ဝဲဒၣ်ဂ့ၤဂ့ၤဘၣ်ဘၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိး ပထံၣ်ဘၣ်လၢတနီၤဒၣ်လဲာ် ပှၤဘၣ်ဆူးဘၣ်ဆါအိၣ်ဝဲဒၣ်အါမး တဂီၤဘၣ်တဂီၤ ဘၣ်တၢ်ဂံၢ်ထီၣ်အီၤ တနီၤန့ၣ် နလီၤသွေးကြောကျဉ်း တနီၤန့ၣ် အိၣ်ဒီးလ့ဘဲနးအကလုာ်ကလုာ် တနီၤန့ၣ် အိၣ်စ့ၢ်ကီးဒီး သွံၣ်ထီၣ်တၢ်ဆါ စံၣ်ဆၢသွံၣ်ဆၢသ့ၣ်တဖၣ်အိၣ်ဝဲဒၣ်အါမးန့ၣ်လီၤ. ပၢ်ယွၤဧၢ, တနီၤန့ၣ် အိၣ်စ့ၢ်ကီးဒီး ထူၣ်ပျၢ်တၢ်ဆါလၢအမၤတံာ်တာ်သ့ၣ် သ့ၣ်တဖၣ်စ့ၢ်ကီးအိၣ်ဝဲ တနီၤစ့ၢ်ကီးကလံၤကျီအီၣ်အိၣ်ဝဲဒၣ်န့ၣ်လီၤ. ပၢ်ဧၢ, ပထံၣ်ဘၣ်လၢ ပှၤသံဒၣ်လဲာ်န့ၣ် နမၤမူထီၣ်က့ၤအီၤသ့အဃိန့ၣ် မ့ၢ်တတီဘၣ်နတၢ်ဆိၣ်ဂ့ၤအကျဲန့ၣ် နကတဲာ်ကတီၤက့ၤတၢ်ဆိၣ်ဂ့ၤအဂ့ၤတၢ်လၢပှၤလၢအဘၣ်လဲၤခီဖျိဘၣ်တၢ်ဆူးတၢ်ဆါသ့ၣ်တဖၣ်အံၤအဂီၢ်, ဒီးဒ်သိးအဝဲသ့ၣ်ကဘျါက့ၤဂ့ၤဂ့ၤဘၣ်ဘၣ် ဒီးကပလၢၢ်ဘၣ်က့ၤကစၢ်တၢ်ဆိၣ်ဂ့ၤမၤဘျါအီၤ ဒီးကကဲထီၣ်ဒံးတၢ်အုၣ်သးလၢနလၤနကပီၤအဂီၢ်သ့စ့ၢ်ကီး ဆိၣ်ဂ့ၤဘၣ်ပှၤလၢလဲၤခီဖျိကွၢ်ဆၢၣ်မဲာ်ဘၣ်တၢ်ဆူးတၢ်ဆါကိးဒံနီၢ်ဂၤဒဲးန့ၣ်တက့ၢ်. ပၢ်ယွၤဧၢ, ဒ်န့ၣ်အသိးလီၤ. ဆၢကတီၢ်ခဲအံၤ ပဝဲသ့ၣ်တဖၣ် တသ့ဖဲသ့ ပအိၣ်ဘၣ်ဂ့ၤဂ့ၤဘၣ်ဘၣ် တမံဘၣ်မုာ်မုာ် ပတနၢ်ဟူဘၣ်တၢ်နီတမံၤဘၣ်အဃိန့ၣ် ပစံးဘျုးနၤဒိၣ်မးန့ၣ်လီၤ. ပသ့ၣ်နီၣ်ဘၣ်စ့ၢ်ကီးဒ်ပဒီပုၢ်ဝဲၢ်သ့ၣ်တဖၣ် လၢထံဝၣ်ဘးခီမ့ၢ်ဂ့ၤ, လၢတၢ်ခၢၣ်သးသ့ၣ်တဖၣ်လၢ ထံကျိမုၢ်ထီၣ်ဒီး ဝ့ၢ်ပူၤကါကျဲအဘၢၣ်ကဝီၤသ့ၣ်တဖၣ်န့ၣ် ပထံၣ်ဘၣ်လၢဆၢကတီၢ်ခဲအံၤ တၢ်ကိၢ်တၢ်ဂီၤဒိၣ်မး မ့ၢ်ဂ့ၤဒ်လဲၣ် ပနၢ်ဟူဘၣ်လၢ သုးမုၢ်သံၣ်ဘိသ့ၣ်တဖၣ်လဲၤလီၤဝဲဒၣ် ဒီးမၤကီမၤခဲဝဲဒၣ် ထံဖိကီၢ်ဖိသ့ၣ်တဖၣ်ဝဲဒၣ်အါမးန့ၣ်လီၤ. ပၢ်ဧၢ, ပမၤစၢၤလီၤပသးလၢပဂံၢ်ပဘါသ့တဘၣ် တသ့ဘၣ်, မ့မ့ၢ်တခီန့ၣ် ပဘိၣ်ဘံလိာ်ပသးလၢတၢ်ထုကဖၣ်န့ၣ်လီၤ. တနီၤဒၣ်လဲာ် တၢ်ဖီၣ်ဃာ်စၢဃာ်အီၤ ဒီးတပူၤဖျဲးဒံးဝဲဒၣ်လၢ ဒုၣ်ဒါသ့ၣ်တဖၣ်စုပူၤအိၣ်ဒံးဝဲဒၣ်န့ၣ်လီၤ. မ့ၢ်တၢ်လၢအလီၤပျံၤဒိၣ်မး ဒီးမ့ၢ်တၢ်လၢ ပနၢ်ဟူဒီးပသးလီၤဘှံးဒိၣ်မး ပသးကညီၤလိာ်ပသးစ့ၢ်ကီး ပမၤစၢၤလီၤပသးလၢပဂံၢ်ပဘါတသ့ဘၣ်. မ့ၢ်တခီန့ၣ် ပၢ်ဧၢ, ပအးလီၤလၢနစုမုၢ် နကမၤတၢ်လီၤလးလၢအဝဲသ့ၣ်တဖၣ်အဂီၢ်, ဒီးဒ်သိးကထူၣ်ဖျဲးထီၣ်ဘၣ်ဂ့ၤဂ့ၤဘၣ်ဘၣ် ကပူၤဖျဲးဒီးဒုၣ်ဒါသ့ၣ်တဖၣ်တၢ်မၤအၢမၤနးကလုာ်မ့ၢ်ကသ့စ့ၢ်ကီး ပၢ်ယွၤဧၢ, ဆိၣ်ဂ့ၤပၢပၢဘၣ်အဝဲသ့ၣ်တဖၣ် မၤတၢ်လီၤလးလၢအဂီၢ် ဒီးကပူၤဖျဲးဘၣ်ဂ့ၤဂ့ၤဘၣ်ဘၣ်န့ၣ်တက့ၢ်. ဒ်န့ၣ်အသိးခီဖျိလၢ ကျိချံမျိာ်သၣ်သ့ၣ်တဖၣ် လီၤဝဲအဃိသတးန့ၣ် ဒူသဝီတနီၤန့ၣ် ပအိၣ်ဝဲဒၣ်လၢဒူသဝီပူၤတပူၤဘၣ် ဘၣ်လဲၤအိၣ်ဝဲဒၣ်လၢပှၢ်ကျါသ့ၣ်တဖၣ်ဝဲဒၣ်န့ၣ်လီၤ. ဆၢဂ့ၤဆၢဝါဘၣ်ကိးဒံနီၢ်ဂၤဒဲး လၢတၢ်လဲၤအိၣ်လၢပှၢ်ကျါ ကအိၣ်ဂံၢ်အိၣ်ဘါအိၣ်ဆူၣ်အိၣ်ချ့ဝဲဒၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. တနီၤနီၤဒၣ်လဲာ်ဂံၢ်ဘါတလၢတပှဲၤ တၢ်ဆူးတၢ်ဆါမၤတံာ်တာ်အီၤတနီၤန့ၣ်အိၣ်စ့ၢ်ကီးဝဲအဃိန့ၣ် ပၢ်ဧၢ, ပဆၢဂ့ၤဆၢဝါဘၣ်အီၤ အဝဲသ့ၣ် ကစၢ်ကဟုဘံၣ်ကယာ်ဘၢဘၣ်အီၤ ကသံၣ်ကသီလၢအလိၣ်ဒီးသ့ၣ်တဖၣ်န့ၣ် ကစၢ်ကတဲာ်ကတီၤန့ၢ်အီၤ မ့ၢ်အိၣ်လၢပှၢ်ကျါဘၣ်ဆၣ် အဝဲသ့ၣ်တၢ်လဲၤခီဖျိပူၤ သုတသမၢဘၣ်ကစၢ်သးဘိယွၤတဂ့ၤ မ့ၢ်တခီန့ၣ် ကမ့ၢ်ပှၤသ့ၣ်တဖၣ်လၢ ပလၢၢ်ဘၣ်ကစၢ်တၢ်အဲၣ်တၢ်မၤစၢၤ တၢ်ခိးတြီ ကစၢ်တၢ်ကဟုဘံၣ်ကယာ်ဘၢအီၤ ဒီးကမ့ၢ်ပှၤသ့ၣ်တဖၣ်လၢဂံၢ်ထီၣ်တၢ်ဆိၣ်ဂ့ၤ တဆီတူၢ်တဆီတူၢ် ဒီးစံးဘျုးဆၢက့ၤကစၢ်သးဘိယွၤလၢ ကစၢ်အတၢ်အံးထွဲကွၢ်ထွဲအီၤအဖီခိၣ်ကသ့စ့ၢ်ကီး မၤစၢၤဘၣ်န့ၣ်တက့ၢ်. ဒီးပၢ်ယွၤဧၢ, ဆိၣ်ဘၣ်စ့ၢ်ကီးဒ်ဒူသဝီတနီၤဒုး အိၣ်ဒံးဒၣ်လၢတၢ်ဒိကနၣ်ဒိကနၣ်ဝဲဒၣ်ဆၢကတီၢ်န့ၣ်လီၤ. အဃိန့ၣ် တၢ်ဆၢကတီၢ်ကဟဲဒ်လဲၣ်ဒုး ပတသ့ၣ်ညါဘၣ် ပအးလီၤလၢနစုပူၤန့ၣ်လီၤ. အဆၢကတီၢ်မ့ၢ်ဘၣ်လၢမ့ၢ်ဘၣ်ဃ့ၢ်ဒီး ကစၢ်ကတဲာ်ကတီၤန့ၢ်အီၤကျဲသ့ၣ်တဖၣ် ကဃ့ၢ်ဘၣ်ဝဲဒၣ်ဂ့ၤဂ့ၤဘၣ်ဘၣ် ဒီးကပူၤဖျဲးဒီးကျိချံမျိာ်သၣ် တၢ်ဘၣ်ဒိဘၣ်ထံးကသ့စ့ၢ်ကီး မၤစၢၤဘၣ်စ့ၢ်ကီးန့ၣ်တက့ၢ်. ပၢ်ယွၤဧၢ, လၢတၢ်လဲၤတၢ်ကွၢ်ဆၢၣ်မဲာ်အံၤအပူၤဒၣ်လဲာ် သုတမ့ၢ်ပှၤသ့ၣ်တဖၣ်လၢသမၢဘၣ်ကစၢ်သးဘိယွၤတဂ့ၤ, မ့ၢ်တခီတၢ်ကွၢ်ဆၢၣ်မဲာ်အံၤအဖီခိၣ်ဒၣ်လဲာ် ကမ့ၢ်ပှၤသ့ၣ်တဖၣ်လၢသတံၣ်သန့ၤအါထီၣ်သးလၢကစၢ်သးဘိယွၤကသ့စ့ၢ်ကီး မၤစၢၤဘၣ်န့ၣ်တက့ၢ်. ပၢ်ယွၤဧၢ, မုၢ်ကအိၣ်ဝဲတနံၤန့ၣ် ပမုၢ်လၢ်စ့ၢ်ကီးထံကီၢ်တဘ့ၣ်အံၤ ကအိၣ်က့ၤဒီးတၢ်သဘျ့န့ၣ်လီၤ. မ့ၢ်တတီဘၣ်နတၢ်ဆိၣ်ဂ့ၤအကျဲန့ၣ် မုၢ်ကအိၣ်ဝဲတနံၤ ကတဲာ်ကတီၤက့ၤန့ၢ်ပှၤတၢ်ဆိၣ်ဂ့ၤအဂ့ၤကတၢၢ် ပကက့ၤအိၣ်ဘၣ်လၢပလီၢ်ပကျဲ ဒီးဖံးအီၣ်မၤအီၣ်ဘၣ်က့ၤတၢ်ပှဲၤဒီးတၢ်သဘျ့ကသ့စ့ၢ်ကီး မၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒ်ပဒီပုၢ်ဝဲၢ်သ့ၣ်တဖၣ် လၢတၢ်ဖီဃာ်စၢဃာ်အီၤလၢဃိာ်ပူၤသ့ၣ်တဖၣ်စ့ၢ်ကီးအိၣ်ဝဲဒၣ်အါမး, တနီၤန့ၣ်ခီဖျိလၢ တၢ်ကမၣ်အဃိသတးန့ၣ် ဘၣ်တုၤဝဲဒၣ်, ဒီးတနီၤန့ၣ်ခီဖျိလၢတၢ်ဂ့ၢ်အါမံၤအဃိသတးန့ၣ် အဝဲသ့ၣ်ဘၣ်လဲၤ ဘၣ်တၢ်ဖီဃာ်စၢဃာ်န့ၣ်လီၤ. ပဆၢဂ့ၤဆၢဝါအီၤ မ့မ့ၢ်လၢတၢ်ဂ့ၢ်ဒ်လဲၣ်ဘၣ်ဆၣ် ဟံၣ်ဖိဃီဖိ ဒူၣ်ဖိထၢဖိ ပှၤလၢအဘၣ်ထွဲဒၣ်တဖၣ် မုၢ်လၢ်လၢအဝဲသ့ၣ်ကထူၣ်ဖျဲးထီၣ်ဘၣ်က့ၤန့ၣ်လီၤ. ဆိၣ်ဂ့ၤအီၤကိးဒံနီၢ်ဂၤဒဲး ဆၢကတီၢ်မ့ၢ်ဘၣ်ဒီးကထူၣ်ဖျဲးထီၣ်ဘၣ်က့ၤ ဂ့ၤဂ့ၤဘၣ်ဘၣ် မၤစၢၤဘၣ်န့ၣ်တက့ၢ်. အဒိၣ်အါလၢတၢ်အိၣ်လၢဃိာ်ပူၤန့ၣ် ကပူၤဖျဲးဒီးတၢ်ဆူးတၢ်ဆါကလုာ်မျိုးမျိုးကသ့စ့ၢ်ကီး မၤစၢၤဘၣ်န့ၣ်တက့ၢ်. ကအိၣ်ဂံၢ်ဘါအိၣ်ဆူၣ်ချ့ဝဲဒၣ် မ့ၢ်အိၣ်ယံာ်လီၤအသးဒီးဟံၣ်ဖိဃီဖိလၢတၢ်ကီတၢ်ခဲတၢ်ကွၢ်ဆၢၣ်မဲာ်ကတီၢ်ဘၣ်ဆၣ် ပကနၢ်ဟူလီၤဘၣ်ပကစီၣ်လၢအမ့ၢ်ဝဲ လၢပှဲၤဒီးတၢ်ဂံၢ်တၢ်ဘါကသ့စ့ၢ်ကီး မၤစၢၤဘၣ်န့ၣ်တက့ၢ်. ပၢ်ယွၤဧၢ, ပဃ့ထီၣ်တၢ်လၢနၤအံၤ ဆိၣ်ဂ့ၤဘၣ်စ့ၢ်ကီးဒ်ပဒီပုၢ်ဝဲၢ်လၢထံဂုၤကီၢ်ဂၤသ့ၣ်တဖၣ်န့ၣ်လီၤ. ပသ့ၣ်နီၣ်လၢတၢ်ထုကဖၣ်န့ၣ်လီၤ. ပမ့ၢ်ကွၢ်ဝဲဒၣ်တၢ်ကစီၣ်ဒီး အိၣ်ဒၣ်ထဲတၢ်လီၤဘၣ်ယိၣ် အိၣ်ဒၣ်ထဲတၢ်လီၤပျံၤလီၤဖုးန့ၣ်လီၤ. အဃိန့ၣ် ပဆၢဂ့ၤဆၢဝါဘၣ်ပဒီပုၢ်ဝဲၢ်သ့ၣ်တဖၣ်အံၤစ့ၢ်ကီး ကပူၤဖျဲးဒီး မုၣ်ကီၤလံၢ်တၢ်တြီမၤတံာ်တာ်ကလုာ်မျိုးမျိုး မၤစၢၤဘၣ်န့ၣ်တက့ၢ်. ပနၢ်ဟူဘၣ်စ့ၢ်ကီး အဝဲသ့ၣ်တဖၣ်အိၣ်စ့ၢ်ကီးဒီး တၢ်ပာ်ဒံးပာ်ကမၣ် တၢ်ဃူ တၢ်ဟးဖီၣ် တၢ်ဖီၣ် တၢ်ဖီၣ်ဃာ်စၢဃာ်သ့ၣ်တဖၣ်န့ၣ်လီၤ. ကပူၤဖျဲးဒီးတၢ်ဖီၣ်ဃာ်စၢဃာ်ကျိာ်မျိုးမျိုး ဒ်န့ၣ်အသိး ပပုၢ်တနီၤလၢလဲၤဖံးလဲၤမၤတၢ်လၢ ထံဂုၤကီၢ်ဂၤ အိၣ်စ့ၢ်ကီးဒီးဘၣ်တၢ်ဖီၣ်ဃာ်စၢဃာ်အိၣ်ဝဲဒၣ် ပၢ်ယွၤဧၢ ကတဲာ်ကတီၤက့ၤတၢ်ဆိၣ်ဂ့ၤအဂ့ၤကတၢၢ် ဒ်သိးအဝဲသ့ၣ်ကထူၣ်ဖျဲးထီၣ်ဘၣ်ဂ့ၤဂ့ၤဘၣ်ဘၣ်ဒီး ကဟဲက့ၤဘၣ်က့ၤဂ့ၤဂ့ၤဘၣ်ဘၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ ပၢ်ယွၤဧၢ တနံၤညါအံၤ ပထံၣ်ဘၣ်စ့ၢ်ကီး ပမိၢ်ပၢ်တနီၤ အဝဲသ့ၣ်ဟ့ၣ်တၢ်ဆၢကတီၢ်ဒီး ဘူၣ်သကိးဘါသကိးတၢ်ဒီးပှၤ လၢ ဆဲးကျိးန့ၢ်တီၢ်သ့ၣ်တဖၣ် ကိးဒံနီၢ်ဂၤဒဲးစ့ၢ်ကီး ပဆၢဂ့ၤဆၢဝါလၢတၢ်ထုကဖၣ်န့ၣ်လီၤ. တနီၤနီၤန့ၣ် လၢမုၢ်တူၢ်ပှၤတီကတီၢ်အိၣ်ဝဲဒၣ် ဘၣ်ဆၣ် မ့ၢ်ပှၤသ့ၣ်တဖၣ်လၢအဲၣ်ကစၢ်သးဘိယွၤ ဒီးဟ့ၣ်တၢ်ဆၢကတီၢ် ဒီးရ့လိာ်မုာ်လိာ်သးဒီးကစၢ်သးဘိယွၤဒီး ဘူၣ်သကိးဘါသကိးတၢ်န့ၣ်လီၤ. ပၢ်ယွၤဧၢ ဆိၣ်ဂ့ၤအီၤလၢမုၢ်တူၢ်ပှၤတီကတီၢ် ကအိၣ်ဂံၢ်အိၣ်ဘါအိၣ်ဆိးဝဲဒၣ် ကအိၣ်ဆူၣ်သးဖှံ တကးဒံးဘၣ် တနီၤန့ၣ် တချုးလၢလဲၤတၢ်ဖံးတၢ်မၤန့ၣ် အဝဲသ့ၣ်ဘူၣ်သကိးဘါသကိးတၢ် ကတဲာ်ကတီၤက့ၤတၢ်ဆိၣ်ဂ့ၤအဂ့ၤကတၢၢ်လၢအဝဲသ့ၣ်တဖၣ်အဂီၢ် ဒ်မ့ၢ်ပှၤသ့ၣ်တဖၣ်လၢပာ်ဒိၣ်ကစၢ်သးဘိယွၤ ဒီးဟ့ၣ်ဆိကစၢ်သးဘိယွၤလၢတၢ်ဆၢကတီၢ်လၢတၢ်မူပူၤအသိးန့ၣ် ဒီးတနံၤညါတၢ်ဖံးတၢ်မၤမ့ၢ်ဂ့ၤ တၢ်မူဆူညါတၢ်လဲၤတၢ်က့ၤအပူၤမ့ၢ်ဂ့ၤန့ၣ် ယွၤကဆိၣ်ဂ့ၤပၢဆှၢအီၤ ဒီးကဘၣ်ဘျုးဘၣ်ဆိၣ်ဂ့ၤ မၤစၢၤဘၣ်န့ၣ်တက့ၢ်. ဒ်န့ၣ်အသိး ယွၤပှၤဂီၢ်မုၢ်ကိးဒံနီၢ်ဂၤဒဲးလၢဘူၣ်သကိးဘါသကိးလၢ သရိာ်ပူၤမ့ၢ်ဂ့ၤ လၢ ကလံၤကျါကိးဒံနီၢ်ဂၤဒဲးမ့ၢ်ဂ့ၤန့ၣ် ပတၢ်ဟဲဘူၣ်သကိးဘါသကိး ပစုလီၤပခိၣ်လၢ တကတီၢ်နၣ်ရံၣ်ခဲအံၤ တဂၤလၢပလီၢ်ပသနၢၣ်ဒၣ်ဝဲန့ၣ် ပကအိၣ်ဒီးပတၢ်ကွၢ်ဆၢၣ်မဲာ် ပကအိၣ်ဒီးတၢ်ကီတၢ်ခဲသ့ၣ်တဖၣ်အါမးန့ၣ်လီၤ. တအိၣ်သဒၢဝဲဒၣ်လၢကစၢ်သးဘိယွၤအမဲာ်ညါဘၣ်. ကတဲာ်ကတီၤက့ၤတၢ်ဆိၣ်ဂ့ၤအဂ့ၤကတၢၢ်လၢပဂီၢ် ဒီးပမ့ၢ်ဟဲထဲဆူယၤခီဘၣ်ဆၣ် ယွၤကလုၢ်ကထါလၢပနၢ်ဟူအီၤသ့ၣ်တဖၣ်န့ၣ် ကကဲထီၣ်တၢ်ဂံၢ်တၢ်ဘါလၢအဆီၣ်သခူပှၤလၢပတၢ်လဲၤဆူညါ ပတၢ်အိၣ်မူခါဆူညါ ပကဘၣ်လဲၤတၢ်အဂီၢ်ကသ့စ့ၢ်ကီး ဆိၣ်ဂ့ၤဆှၢပှၤ ဒ်န့ၣ်အသိး တနံၤညါအံၤ ပတၢ်စးထီၣ်တၢ်ဖံးတၢ်မၤတၢ်လဲၤတၢ်က့ၤတၢ်ခဲလၢာ် ကလဲၤသးဘၣ်ဘျီးဘၣ်ဒါ ဒီးပကအိၣ်မူ တုၤလၢဟါခီတကတီၢ်ဒၣ်လဲာ်န့ၣ် ပကဂံၢ်ထီၣ်က့ၤတၢ်ဆိၣ်ဂ့ၤ လၢအဘၣ်ပှၤဒီးသူၣ်ခုသးခုသူၣ်မံသးမုာ်ဘၣ်ဒ်လၢတၢ်ဖံးတၢ်မၤဒီတနံၤညါအဂီၢ်န့ၣ် မၤစၢၤဆိၣ်ဂ့ၤဆှၢဘၣ်ပှၤန့ၣ်တက့ၢ်. ပဃ့ထီၣ်တၢ်လၢနၤအံၤ တၢ်လၢလိၣ်ဒီး ပခရံာ်တၢ်အိၣ်ဖှိၣ်မ့ၢ်ဂ့ၤ ပဝဲတဂၤဘၣ်တဂၤမ့ၢ်ဂ့ၤန့ၣ် ပဂံၢ်ထီၣ်ဒွးဒီးတလၢာ်ဘၣ်. တချုးမ့ၢ်လၢပဂံၢ်ထီၣ်ဒွးထီၣ်န့ၣ် ကစၢ်ထံၣ်သ့ၣ်ညါခဲလၢာ်န့ၣ်လီၤ. ကတဲာ်ကတီၤက့ၤတၢ်ဆိၣ်ဂ့ၤအဂ့ၤကတၢၢ်လၢပဂီၢ်ဒီးဆိၣ်ဂ့ၤဆှၢကဒီးဒံးပှၤခါဆူညါ ဒ်တၢ်ဘၣ်နသးန့ၣ်တက့ၢ်. ခဲလၢာ်ပဃ့ထီၣ်လၢနဖိခွါခရံာ်ဒီးပအးလီၤပသးဆူနစုပူၤလီၤတၢ်အဲၣ်ပၢ်ယွၤလၢမူခိၣ်ဧၢ, အၤမ့ၣ်. အိၣ်လၢမူခိၣ်ပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. နဘီနမုၢ်န့ၣ် မ်ဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢဟီၣ်ခိၣ်ချၢစ့ၢ်ကီး ဖဲဒၣ်နသးတက့ၢ်. ကိးလၢတနံၤအဂီၢ်တနံၤအဂီၢ်န့ၣ် ဟ့ၣ်လီၤလၢပှၤလၢမုၢ်မဆါတနံၤတက့ၢ်. ပျၢ်လၢပကမၤဒ်ပျၢ်ပှၤကမၤအိၣ်ဒီးပှၤအသိးန့ၣ်တက့ၢ်. သုသူလၢန့ၢ်ပှၤဆူတၢ်လၢပစီပူၤတဂ့ၤ. မ့မ့ၢ်ထုးထီၣ်ကွံာ်လၢပှၤလၢတၢ်အဲၣ်တၢ်သီပူၤတက့ၢ်. အဂ့ၢ်ဒ်အံၤ, ဘီမုၢ်ဒီးတၢ်စိတၢ်ကမီၤ ဒီးတၢ်လၤတၢ်ကပီၤန့ၣ် မ့ၢ်တၢ်စိၤစိၤဃၣ်လီၤ. အၤမ့ၣ်. ပသးခုက့ၤထီၣ် လၢနပတၢ်ဘၣ်ဆၣ်ဟဲဝဲ, ပတၢ်အိၣ်ဆိးအလီၢ် ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါအါ, တၢ်စိတၢ်ကမီၤ, တၢ်ဃူတၢ်ဖိးအလၢအပှဲၤလၢကစၢ်ဒုးလၢတကွီၢ်ခီဖျိပှၤနစၤရ့းဖိယ့ၣ်ၡူးခရံာ်န့ၣ်, ကလီၤကဒုဘၣ်လၢတနံၤအံၤကစၢ်ဖိမုၣ်ခွါလၢ ပာ်လီၤယွၤလၢအမဲာ်ညါတထံၣ်ဃီဒီးစးထီၣ်မုၢ်တနံၤအံၤ, ဒီးတနံၤညါအံၤ ကစၢ်ဖိမုၣ်ခွါလၢတီခိၣ်ရိၣ်မဲပှၤဒီးဆှၢပှၤလၢကစၢ်ကလုၢ်ကထါ, ဒ်နဒုးသ့ၣ်နီၣ်ပှၤ ပကမ့ၢ်ပှၤလၢပာ်ဖှိၣ်တၢ်လၢထးကိးဂၤဒဲးဒီးတနံၤအံၤမူဂ့ၤကတၢၢ် လၢယွၤအလၤကပီၤကအိၣ်ဖျါ ပၢပၢၢ်က့ၤယွၤပှၤမုၣ်ကိးဂၤဒဲးအသူၣ်အသး, ယွၤတၢ်ဆိၣ်ဂ့ၤကလီၤဘၣ်လၢဖိခွါ New Black စ့ၣ်လိလၢချုးန့ၣ်နံၤအိၣ်ဖျဲၣ်ဆၢက့ၤ, ဘံၣ်ဒ့ခွါ Steve လၢချုးန့ၣ်နံၤအိၣ်ဖျဲၣ်ဆၢက့ၤ, ဃုာ်ဒီးသရၣ်မုၣ်နီၢ်ဘီၣ်လၢတနံၤအံၤကအိၣ်ဒီးတၢ်ကွဲးတၢ်ကါ, ဃုာ်ဒီးပှၤဘၣ်ဆူးဘၣ်ဆါအဂၤ, ဒူၣ်ဖိထၢဖိလၢအိၣ်ဒီးတၢ်လဲၤတၢ်က့ၤ, တနံၤအံၤကစၢ်ဖိမုၣ်ခွါလၢသရိာ်စိမိၤပူၤ, လၢ Zoom meeting, Facebook Live Stream, YouTube ကိးဒံနီၢ်ဂၤဒဲး, တၢ်အိၣ်မူလၢအပၢဒံးထံကလ့ၢ်ဒံးမဲာ်အသိး, မၤဒိၣ်အီၣ်ဘၣ်ဒိၣ်, မၤဆံးအီၣ်ဘၣ်ဒိၣ် တုၤလၢတၢ်လၢတၢ်ပှဲၤ, ခဲကနံၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်, အၤမ့ၣ်. ကစၢ်ယွၤဟ့ၣ်ပှၤမုၢ်နံၤသီတနံၤ.